နံၤဟါလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီ ဒ့မုၣ်ဒ့ခွါ မုၢ်ဂၢ်ဖါတံၢ်ဖံဖု လၢကနၣ်အံၤတၢ်လၢပျၢၤသ့ၣ်တဖၣ်ကိးဒံနီၢ်ဒဲးနီၤ. ပှၤပှၤတနံၤညါဒုး စီၤဟ့ၣ် Karen Story ဟဲက့ၤလီၤကဒါဒီးလံနီၤ. တနံၤညါန့ၣ် အဲၣ်ဒိးဟဲတဲက့ၤဝဲဒၣ်လၢ အဝဲဒၣ်ကၠီဖှိၣ်ဃဲဒီးတၢ်အၢအဖိမုၣ် အဆဲးနီၣ်ဂံၢ်ခံကၢတကၢဒီး အကတၢၢ်တကၢလီၤနီၤ, အကတၢၢ်လီၤတၢ်တကၢန့ၣ်. ဒီးအဃိန့ၣ်ဒုး ပတတဲထီလၢၤဘၣ်, ပကလဲၤဝဲဒၣ်လၢတၢ်လၢပျၢၤလီၤနီၤ. ဒီးတၢ်တဲဝဲဒၣ်လၢ တုၤမ့ၢ်လၢဖှိၣ်ဃဲဒီးအဝဲဒၣ်ဒီးတၢ်အၢဖိမုၣ်န့ၣ် တုၤမ့ၢ်လၢကစီၤပၤဘၣ်ဃးလၢ ဖိသၣ်ခွါ 30 ဂၤအခိၣ်တဂၤန့ၣ် ထီၣ်ဘၣ်ကစၢ်စီၤပၤဘျီန့ၣ် တဲဝဲဒၣ် ဖှိၣ်ဃဲဒီးအဝဲ အတၢ်အဲၣ်တီမုၣ်လၢ တၢ်အၢအဖိမုၣ်တဂၤန့ၣ်န့ၣ် အဝဲသ့ၣ်တဖၣ်န့ၣ်ဒုးအိၣ်ခူသူၣ်က့ၤလၢပှၢ်ပူၤလီၤ တဘျီညါန့ၣ်. ဘၣ်ဆၣ်သနာ်က့န့ၣ် တဲဝဲဒၣ် မ့မ့ၢ်လၢကစၢ်စီၤပၤတဂၤန့ၣ် တဘျီညါဒုး တုၤမ့ၢ်လၢပျဲၢ်ဖိပျဲၢ်လံၤအခ့ဖိပှၤဖိက့ၤတဲဘၣ်လၢပှၤ ပဟဲဖီၣ်န့ၢ်နၤကၠီဖှိၣ်ဃဲတန့ၢ်ဘၣ်, ဒီးပဖီၣ်န့ၢ်နၤဒီးအတၢ်အဲၣ်တီမုၣ်နာ်က့တန့ၢ်ဘၣ်, အဃိန့ၣ်ဒုးကစၢ်စီၤပၤဧၢ, ပမၤတဘၣ်ဘၣ်နၤ. နာ်က့ဒုးပှၤနၤ ပှၤတဂၤအံၤဒုး ပကလဲၤဖီၣ်အဂီၢ်ဒုးကီယဲ အဃိန့ၣ်ဒုး ဆိကမိၣ်ဒုးနကဘၣ်လဲၤလၢနကစၢ်လီၤ ကစၢ်စီၤပၤဧၢ. ဒီးတုၤဖဲန့ၣ်ဘျီန့ၣ် ကစၢ်စီၤပၤန့ၣ်ဒုး ပှၢ်သူၣ်ပှံထီၣ်သးပှံထီၣ်တၢ်လီၤ တဘျီညါန့ၣ်. ဖှိၣ်ဃဲ, ဖှိၣ်ဃဲ, နၤအံၤဒုးနတိၢ်ကီၢ်ဒီးယၤဝဲသ့ၣ်, တဘျီညါဒုး နၤအံၤဒုးနကတိၢ်ကီၢ်ဒီးယၤဝဲသ့ၣ်မ့ၢ်ဧါ. ယကဲထီၣ်ဘၣ်လၢကစၢ်စီၤပၤလံဒုးန့ၣ် ယပျဲယဘီၣ်ဘၣ်ညါဒုးန့ၣ် နကွၢ်လၢနကွၢ်နကွၢ်လၢာ်န့ၣ် နမၤလၢာ်န့ၣ် ဝဲဒုးဒီဒူၣ်ဒီထၢယၤ အဃိန့ၣ်ဒုးမ့ၢ်နၤဒုးန့ၣ် ကၠီဖှိၣ်ဃဲ ယမ့ၢ်ချုးနၤဒုးန့ၣ် နကီၢ်တဖံးန့ၣ် ယကဒီၣ်ဝဲဒၣ်သၢကဒါန့ၣ်, မ့ၢ်နမိၢ်ပှၢ်တကုာ်န့ၣ်ဒုးန့ၣ် ယကမၢဒၣ်ယထွံၣ်ယၤ ယဆၣ်ဖိကီၢ်ဖိအီၣ်ဝဲဃဲးဃဲးလဲၣ် တလိၣ်ကိၢ်ဘၣ်. နဝဲန့ၣ်ဒုးန့ၣ် နမါန့ၣ်ဒုးန့ၣ် ကကဲထီၣ်ဘၣ်ယမါလီၤတံၢ်လံ. ကစၢ်စီၤပၤတဂၤန့ၣ်ဒုး ပာ်လီၤသးလၢ ကလဲၤလီၤနၤ တဘျီညါန့ၣ်ဒုး ကတဲာ်ကတီၤထီၣ် အပျဲၢ်ဖိပျဲၢ်လံၤတဲဝဲ, တကးဒံးဘၣ်နာ်က့န့ၣ် တဲဝဲဒၣ်ပှၤဘၣ်ဃးလၢကစၢ်စီၤပၤတဂၤအံၤန့ၣ် သ့ၣ်ညါဃာ်ဝဲဒၣ်ကၠီဖှိၣ်ဃဲအအိၣ်တၢ်ဆိးတၢ်လီၢ်ကျဲလီၤတံၢ်လီၤဆဲး ဘၣ်မနုၤဃိလဲၣ်, လၢညါကီးန့ၣ် အိၣ်ဒၣ်သဝီတဖျၢၣ်ဃီလၢအဃိန့ၣ်န့ၣ် အဝဲဒၣ်န့ၣ်ဒုးကတဲာ်ကတီၤဒီးပျဲၢ်ဖိပျဲၢ်လံၤန့ၣ် တဲဝဲဒၣ် အၢ ခ့ဖိပှၤဖိသ့ၣ်ဧၢ တဲဝဲ, ခဲမုၢ်ဆ့ၣ်န့ၣ်ဒုး ပကကွဲထီၣ်လိာ်သးဒီဒူၣ်ဒီထၢဒီး ပကလဲၤဝဲဒၣ်ဆူ ဖှိၣ်ဃဲတဂၤန့ၣ် အတၢ်လီၢ်တၢ်ကျဲလီၤနၤ. စးထီၣ်ဖဲန့ၣ်ဘျီန့ၣ် တဲဝဲဒၣ်ကစၢ်စီၤပၤန့ၣ် ကွဲထီၣ်ဒီးပျဲၢ်ဖိပျဲၢ်လံၤကတဲာ်ကတီၤဒီးကသ့ၣ်ဒီးကဆီဒီး ပှၤ ဒီးပျဲၢ်ဖိပျဲၢ်လံၤန့ၣ် ဒီဒူၣ်ဒီထၢဒီးလ့ၣ်ဒီးကါ ဒီးဃဲဒီးဘီဒီးနးကလၢ်န့ၣ် ကတဲာ်ကတီၤလီၤန့ၣ် ကလဲၤထီၣ်လီၤ တဲဝဲ. မုၢ်ဆ့ၣ်ထီၣ်ဘျီန့ၣ် လဲၤဝဲလီၤနၤ ကစၢ်စီၤပၤန့ၣ် ဒီးပျဲၢ်ဖိပျဲၢ်လံၤန့ၣ် ဒီဒူၣ်ယၤဝဲန့ၣ်ဒုး လဲၤထီၣ်ဒီးနကွၢ်ဖးညါန့ၣ် ဟီၣ်ခိၣ်ခုၣ်ပြိပာ်ယၤဝဲန့ၣ် နကွၢ်ထီၣ်ဖးညါန့ၣ် ပှၤတဘျီညါဒုးလဲၤထီၣ်လံ တဲဝဲဒၣ်ကစၢ်စီၤပၤန့ၣ်, လဲၤထီၣ်လံလီၤန့ၣ် လဲၤထီၣ်ဒီးပျဲၢ်ဖိပျဲၢ်လံၤလီၤန့ၣ် လဲၤတုၤဝဲဒၣ်လၢကၠီဖှိၣ်ဃဲသဝီလံ တဲဝဲ. တုၤမ့ၢ်လၢလဲၤတုၤလၢကၠီဖှိၣ်ဃဲသဝီတဖျၢၣ်န့ၣ်အပူၤဘျီန့ၣ် ပှၤတဲဝဲဒၣ် ကစၢ်စီၤပၤဘၣ်ဃးလၢအဝဲဒၣ်ကဲလၢညါကၢသဝီတဖျၢၣ်န့ၣ်အပူၤ အဝဲကဲဝဲဒၣ် ဖိသၣ်ခွါ 30 အခိၣ်တဘျီဃီန့ၣ်န့ၣ် ပှၤက့ၤထံၣ်ဒီးလၢပှၤသဝီပူၤဖဲန့ၣ်န့ၣ် ပှၤမုၣ်ကနီၤဖိသၣ်ခွါကျါနာ်က့ဒုးပျံၤဘၣ်အီၤလၢကၠီတဲဝဲ. တဘျီညါန့ၣ် အဝဲကဲထီၣ်ဘၣ်လၢကစၢ်စီၤပၤအဃိန့ၣ် ပှၤဒူဖိသဝီဖိဖဲန့ၣ်နကျါနာ်က့ဒုး ဘၣ်ပျံၤဘၣ်ယၢၤဘၣ်အီၤလီၤ တဲဝဲတဘျီညါန့ၣ်န့ၣ်. တုၤမ့ၢ်လၢတဲဝဲဒၣ်ကစၢ်စီၤပၤတဂၤန့ၣ် က့ၤတုၤဝဲဒၣ်ဖဲန့ၣ်ဘျီန့ၣ် တၢ်မၢဒၣ်သဝီသးပှၢ်န့ၣ် တဲဝဲဒၣ်ဒ်နၤ သဝီသးပှၢ်ဧၢ, အမၢနၤတမံၤလီၤ, နမၢတမၤဒုးနၤဒုး ယကမၤသံနၤလီၤမး, ဒီးနဟံၣ်ဖိဃီဖိဒီဒၢးန့ၣ် ယကမၤသံဒီဒၢးလီၤတဲဝဲ. ပှၢ်ဖဲလီၤန့ၣ် မ့ၢ်ဘၣ်ဃးလၢသဝီသးပှၢ်ဒုးပျံၤတၢ်ဖုးတၢ်လၢကၠီတဘျီညါန့ၣ်, ပှၢ်သဝီသးပှၢ်တၢ်ကွၢ်ထီၣ်ဝဲဒၣ် ကစၢ်စီၤပၤတဂၤန့ၣ် မ့ၢ်တဲဝဲဒၣ်, ဒီးနလိၣ်ဘၣ်ကီညီမနုၤလဲၣ် တၢ်ဖိဒိၣ်ခွါကစၢ်စီၤပၤဧၢ, နလိၣ်ဘၣ်မနုၤလဲၣ်. ဒ်နလိၣ်ဘၣ်အသိးဒီး ပမၤစၢၤနၤမ့ၢ်သ့ဒီး ပကမၤစၢၤနၤဝဲသ့နၤ. စးထီၣ်ဘျီန့ၣ် ကစီၤပၤတဂၤန့ၣ် တဲဝဲဒၣ်ဒ်နၤ, ယလိၣ်ဘၣ်ဝဲဒၣ်လၢ နကလဲၤကိးန့ၢ်ကၠီဖှိၣ်ဃဲန့ၣ်, ဒီးကၠီဖှိၣ်ဃဲအတၢ်အဲၣ်တီမုၣ်တဂၤန့ၣ် တဲဝဲသးလီကီလၢတၢ်ကဘၣ်ဟဲက့ၤထံၣ်လိာ်သးဒီးသးလီၤနၤ. မ့ၢ်တဟဲက့ၤထံၣ်လိာ်သးဒီးသးဘၣ်ဒုန့ၣ် တဲဝဲဒၣ် မ့ၢ်ဘၣ်ဃးလၢသဝီတဖျၢၣ်အပူၤဒီး ယကမၤသံဝဲဒၣ်ပှၤကညီခဲလၢာ်ခဲဆ့လီၤတဲဝဲ. ပှၢ်စးထီၣ်မ့ၢ်ဘၣ်ဃးလၢသဝီသးပှၢ်တဂၤဒုး ကၠီၣ်ထံထီၣ်သးလံနၤတဘျီညါအံၤဒုး, ဒီးဖဲလီၤန့ၣ် သဝီသးပှၢ်န့ၣ် ကွၢ်ထီၣ်ဝဲဒၣ်အဝဲ ကစၢ်စီၤပၤတဂၤန့ၣ်မ့ၢ်, ဖိဒိၣ်ခွါဧၢ, ဖိဒိၣ်ခွါကစၢ်စီၤပၤဧၢနၤ, နတၢ်ခါဒုးဆူၣ်တစဲးအသၢနၤ, လဲၤကိးနၤဖိၣ်ဃဲတၢ်ဒီး မ့ၢ်ဖိၣ်ဃဲတၢ် မ့ၢ်အိၣ်လၢအဒဲ မ့ၢ်အိၣ်ဖျဲၣ်ဖျီၣ်ဒုးတသ့ၣ်ညါယံၣ်ဘၣ်နၤ, အဃိန့ၣ်န့ၣ်မ့ၢ် မၤယါလဲၣ် ပတသ့ၣ်ညါဘၣ်ပရၤန့ၣ်န့ၣ်, ပှၤဘၣ်ထံၣ်လဲၣ်နၤ ဖိဒိၣ်ခွါဧၢ. ဖဲမ့ၢ်လီၤန့ၣ် တဲဝဲဒၣ်ကစၢ်စီၤပၤန့ၣ် တၢ်ကွဲထီၣ်ဒီးပျဲၢ်ဖိပျဲၢ်လံၤ ကွဲထီၣ်တဝီသးပှၢ်လီၤန့ၣ် တၢ်လဲၤဝဲဒၣ်လၢ ကၠီဖိၣ်ဃဲတၢ်န့ၣ် အဃုာ်ကျါလၢအဒဲပူၤလီၤတဲဝဲ. တုၤမ့ၢ်လၢပှၤလဲၤတုၤလၢကၠီဖိၣ်ဃဲတၢ်န့ၣ်အဒဲလီၤန့ၣ် ပှၤတထံၣ်ကၠီဖိၣ်ဃဲဘၣ်. ပှၤတထံၣ်စ့ၢ်ကီးဝဲဒၣ်ကၠီဖိၣ်ဃဲတၢ်တီမုၣ်တၢ်န့ၣ်ဘၣ်တဲဝဲ. ဖဲမ့ၢ်လီၤဒီး ပှၤကိးပသူထီၣ်လၢပှၢ်ပူၤန့ၣ် ဒီဒူၣ်ဒီထၢတဲဝဲဒၣ်, ဖိၣ်ဃဲအိၣ်ဖဲလဲၣ်တဲဝဲ. ဖိၣ်ဃဲန့ၣ် ကဘၣ်ဟဲက့ၤလီၤတဲဝဲ, မ့ၢ်တဟဲက့ၤဘၣ်န့ၣ် ဒူဖိသဝီဖိတကျးန့ၣ် ပကမၤသံဒီသဝီလီၤနၤ. တၢ်ဟူထီၣ်လၢကၠီဖိၣ်ဃဲနၢ်ပူၤလီၤန့ၣ် ကၠီဖိၣ်ဃဲကနၣ်ကၠိလၢပှၢ်ပူၤန့ၣ် တၢ်ခါဒုးတညီဘၣ်, တညီဘၣ်တၢ်ခါဒုး, ပှၤမ့ၢ်မၤသံဘၣ်ဖုးဒူဖိသဝီဖိဒီသဝီလီၤဒုးန့ၣ် ကကဲတၢ်ကီတၢ်ခဲနၤဧၢ. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်လၢကၠီဖိၣ်ဃဲတၢ်န့ၣ်န့ၣ် ကနၣ်ထံၣ်ဃီန့ၣ် တဲဝဲဒၣ် အဝဲန့ၣ်က့ၤကွၢ်ကၠူၣ်လီၤနၤ တဲဝဲဒၣ် က့ၤကွၢ်ကၠူၣ်ဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ်လီၤ. ဒီးတၢ်ဟဲတီမုၣ်ခံဂၤန့ၣ်န့ၣ် က့ၤကွၢ်ကၠူၣ်ကွၢ်ကၠူၣ်ဝဲဒၣ်လၢသဝီလီၤန့ၣ် ဝ့ၢ် တဲဝဲဒၣ်တၢ်ထံၣ်ပာ်သ့ကစၢ်စီၤပၤပျဲၢ်ဖိပျဲၢ်လံၤဒီဒူၣ်ဒီထၢန့ၣ် ထံၣ်ဃုာ်ဝဲဒၣ်ဒီး ဖိသၣ်ခွါ 30 အခိၣ်လၢညါကလၢကၠီဖိၣ်ဃဲ လၢအခးသံအကကူၣ်ခးသံကၠီဖိၣ်ဃဲ အခးသံကၠီဖိၣ်ဃဲတၢ်န့ၣ်န့ၣ် ပှၤကၠီဖိၣ်ဃဲထံၣ်ဒီးထံၣ်ဃီန့ၣ် ကၠီဖိၣ်ဃဲန့ၣ် အပှ့ၤထီၣ်လီၤနၤ တဘျီညါန့ၣ်ဒုး ကၠီဖိၣ်ဃဲဒွးဒုးတၢ်တဝီညါဒုးတညီလၢၤဘၣ်နၤ. မ့ၢ်ယတၢ်ဟဲတီမုၣ်တၢ်ဒုး ယကဘၣ်က့ၤပာ်လၢအမိၢ်တၢ်လီၢ်မ့ၢ်ဝံၤမးန့ၣ် ယကစၢ်ကဟဲကဒါဝဲ ယကစၢ်ကယၤတၢ်ဝဲတဂၤလီၤနၤ. စးလီၤန့ၣ် ကၠီဖိၣ်ဃဲန့ၣ် က့ၤကွၢ်ကၠူၣ်တၢ်လၢသဝီကပၤဝံၤဘျီန့ၣ် ကၠီဖိၣ်ဃဲန့ၣ်က့ၤဆှၢကဒါဝဲဒၣ်တၢ်တီမုၣ်လၢတၢ်အုးဖိမုၣ်တၢ်န့ၣ် ဆူတၢ်အုးအတၢ်လီၢ်တၢ်ကျဲန့ၣ် က့ၤဆှၢလီၤန့ၣ် တဲဝဲဒၣ်ဒ်အံၤနၤ ဒ့မုၣ်ဧၢ, က့ၤဘၣ်စၢၤ, ကၠီဝဲဒၣ်အံၤဒုးခဲခဲဒုး ကၠီအိၣ်ဒီးတၢ်ကိၢ်တၢ်ဂီၤဖးဒိၣ်ညါ, ဘၣ်မနုၤဃိလဲၣ်န့ၣ် ကၠီဒုၣ်ကၠီဒါသ့ၣ်တဖၣ်န့ၣ် ဟဲထီၣ်လံ. တကးဒံးဘၣ်န့ၣ် ကစၢ်စီၤပၤတၢ်န့ၣ်န့ၣ် အလီၤကီဝဲဒၣ်နၤလၢ ယဆိကမိၣ်သးဒုး အဝဲဒၣ်န့ၣ်ဒီး တၢ်တီတၢ်မုၢ်လၢ်လၢကမၤသံယၤဝံၤဒီး ကဟံးကနၤလီၤတဲဝဲ. အဃိန့ၣ်က့ၤအိၣ်ဒီးက့ၤအိၣ်က့ၤဒီးနမိၢ်န့ၣ်တဲဝဲ. တုၤမ့ၢ်လၢကၠီဖိၣ်ဃဲတဲဘၣ်တၢ်တီမုၣ်ယါဘျီန့ၣ် ပှၤတဲဝဲဒၣ်လၢတၢ်အုးအဖိမုၣ်ဒီး နာ်က့တၢ်ကွၢ်ထီၣ်ကၠီဖိၣ်ဃဲမ့ၢ်တဲဝဲဒၣ်ဒ်နၤ, မ့ၢ်သံန့ၣ်သံဒ်သိးလီၤတဲဝဲ, မ့ၢ်မူန့ၣ် ပကမူဒ်သိးလီၤ ယကပီနခံလီၤ, ဒ်ဒးက့ၣ်ဒးလိၤခဲလၢာ်န့ၣ် ယကပီဒၣ်နခံလီၤနၤ. ကၠီဖိၣ်ဃဲတဲနၤ ဒ့မုၣ်ဧၢ, ဝံသးစူၤလီၤဟဲပီကၠီခံတဂ့ၤ, ကၠီအံၤဒုး ကၠီက့ၤကွၢ်စးဝါတဘျီ, တၢ်အိၣ်သးကမၤသးဒ်လဲၣ်ဒ်လဲၣ်ဒီး ကၠီတတဲနၤဒုးတသ့ဘၣ် နာ်က့န့ၣ် ကၠီဟဲက့ၤဆှၢက့ၤနၤတုၤဖဲတၢ်လီၢ်န့ၣ် နကိးထီၣ်က့ၤနမိၢ် မ့ၢ်ဒၣ်နကိးဒီး နသမူသကိးလၢ အဝဲ နမိၢ်အပျဲၢ်ဖိသ့ၣ်တဖၣ်န့ၣ် မ့ၢ်ဟဲအိၣ်က့ၤနၤန့ၣ်တဲဝဲ. ဖဲလီၤန့ၣ် ဘၣ်ဃးလၢတၢ်အုးဖိမုၣ်တၢ်န့ၣ်ဒုး ဆိကမိၣ်ထီၣ်လံနၤ တၢ်မဲာ်ထံလီၤညီန့ၣ်တဲဝဲ, တၢ်ကွၢ်ထီၣ်ကၠီဖိၣ်ဃဲမ့ၢ်တဲဝဲဒၣ်ဒ်နၤ ကၠီဧၢ, နၤအံၤဒုးနမ့ၢ်သံဒီးယထံၣ်ဘၣ်နၤလၢၤဘၣ်, အဝဲဒၣ်အံၤဒုး မၤကစၢ်လဲၣ်နၤ. ကၠီဖိၣ်ဃဲတဲဝဲသံတဝဲလဲၣ်နၤ, ကဟဲက့ၤကဒါဆူနအိၣ်လီၤ, တဘၣ်ကိၢ်ဘၣ်ဂီၤတဂ့ၤ. အိၣ်ခိးယၤတနွံန့ၣ် ယကဟဲက့ၤကိးက့ၤနၤလီၤ တဲဝဲ, ယမ့ၢ်ဟဲက့ၤကိးက့ၤနၤဘျီန့ၣ် ဟဲကဒါလၢယအိၣ်တဲဝဲ. စးထီၣ်မ့ၢ်ဘျီန့ၣ် တဲဝဲဒၣ်ကၠီဖိၣ်ဃဲန့ၣ် တုၤမ့ၢ်လၢတၢ်တဲဒၣ်ဒီးတၢ်အုးမုၣ်ဖိယါန့ၣ်ဝံၤလီၤန့ၣ် တၢ်အုးမုၣ်ဖိနာ်က့န့ၣ် ပှၤတၢ်ကၢထီၣ်အခံလီၤ တၢ်ကိးထီၣ်အပှၤလံနၤ, ကိးထီၣ်လၢတၢ်အုးကျီန့ၣ် ကိးကွံာ်ကွံာ်ကွၢ်ကွၢ်ကလၢ်လီၤန့ၣ် တၢ်အုးဖးဒိၣ်ကျါန့ၣ် ဟဲလီၤဒီးလံတဲဝဲ. ဟဲလီၤညါဒီးဒုဒိၣ် တဒုဒိၣ်န့ၣ် ဟဲက့ၤကွဲထီၣ်လိာ်သးဒီးတၢ်အုးဖိမုၣ်တၢ်န့ၣ်ဒီးက့ၤဝဲန့ၣ် ကၠီဖိၣ်ဃဲန့ၣ် အိၣ်တ့ၢ်ဒီးကၠီဖိၣ်ဃဲကွၢ်ထွဲတဘျီတဲဝဲ. ဖဲန့ၣ်ဘျီန့ၣ် ကၠီဖိၣ်ဃဲဒုးမ့ၢ်န့ၣ် က့ၤထီၣ်ဆူအဒဲပူၤလီၤနၤတဲဝဲ. က့ၤထီၣ်ဆူအဃုာ်ဒဲပူၤလီၤန့ၣ် ကၠီဖိၣ်ဃဲန့ၣ် က့ၤထီၣ် ထးအုးထီၣ်ဝဲဒၣ်ဒီးအဝဲ အတီပျိၢ်ကၠီပျိၢ်တကျီန့ၣ် ဃဲကနၤတဲဝဲ. တၢ်အိၣ်လၢတၢ်ကပၤန့ၣ် တၢ်ကိးထီၣ်လံနၤ, ယုၢ်ဝါ တဲဝဲ နအိၣ်ဖဲလဲၣ်နၤ. ယုၢ်ဝါဧၢ, လိၣ်ဘၣ်နတၢ်မၤစၢၤလံ တဘျီညါဒုး ယုၢ်ဝါဒီး လံၣ်ဘီဝါဒုးအိၣ်ဂ့ၤဖျီ, ဝ့ၢ် ဟဲထီၣ်ဟီ, တဘျီညါဒုးလိၣ်ဒီးသုတၢ်မၤစၢၤလံတဲဝဲ. တုၤမ့ၢ်လၢကၠီဖိၣ်ဃဲကိးထီၣ်ဝဲဒၣ်ယုၢ်ဝါဒီးလံၣ်ဘီဝါလီၤန့ၣ် တဲဝဲဒၣ်, တၢ်ခံဒုန့ၣ် ဟဲပၢၢ်ထီၣ်ဒီးလံနၤ, လၢကၠီဖိၣ်ဃဲအဒဲပူၤန့ၣ်တဲဝဲ, ကမဲာ်ကမီၤတၢ်ဟဲနံၤ ဟဲ တၢ်တဲနံၤတဲအ့တၢ်ဃဲဃဲနၤ လံၣ်ဘီဝါဒုန့ၣ်တဲဝဲ, ယုၢ်ဝါ, ပှၢ်အဝဲတခီန့ၣ်ဒုး နယါပှၤနၤဒ့ခံလၢာ်တစှၤဘီညါယံဘၣ်နီၤ နၤန့ၣ်ဒုး ဖးချ့ညါနၤ ကိးညါဒံး မ့မ့ၢ်လၢယၤမးနၤ, ယၤဒ်န့ၣ် ပှၤခီၣ်ဒ့တိာ်ပှၤသံကလၢ်နထံၣ်ဘၣ်, အါလၢတဲသကိးတၢ်ဖဲန့ၣ်န့ၣ် တဲဝဲဒၣ်, ယုၢ်ဝါတဒုန့ၣ်ဒီး လံၣ်ဘီဝါတခံဒုန့ၣ်, တဲသကိးတၢ်ဃဲဃဲ ဃဲဃဲဘျီန့ၣ်, ပှၢ် ကၠီဖိဃဲကွၢ်နဒၣ်ဒီး ကၠီဖိဃဲတဲဝဲ, တၢ်တဝီညါဒုး သုကဘၣ်ပိာ်ယခံလီၤ. သုမ့ၢ်ပိာ်ယခံဒုး ပှၢ်နၤ ဝဲဒုး ယနာ်သပှၢ်ကတၢၢ်လၢ ပကဘၣ်ပျးထီၣ်ပစိယဲလီၤ. တဘျီညါဒုး ပမ့ၢ်တပျးထီၣ်ပစိဘၣ်ဒုး ပှၤကဆိကမိၣ်ဆံးပှၤလီၤနၤ. ကၠီဖိဃဲန့ၣ် ကွဲထီၣ်ယုၢ်ဝါဒုးဒီးလံၣ်ဘီဝါဒုးလီၤန့ၣ် ဖျိးလီၤတဲဝဲ, က့ၤဃီၤဆူသဝီပူၤန့ၣ်, မုၢ်ဟါလံဧါ, မုၢ်ဟါလံဧါန့ၣ် ကစီၤပၤတဒူၣ်န့ၣ်အိၣ်ဖဲန့ၣ်လီၤတဲဝဲ. တၢ်ပျဲၢ်ဖိပျဲၢ်လံၤကျါန့ၣ် တၢ်အီသံးမူၤဒါမူၤကလၢ်သူၣ်ဝဲဖးခူၣ်ကိးပသူကိးပတီၤလၢသဝီတဖျၢၣ်န့ၣ်အပူၤန့ၣ် ပှဲၤပှဲၤ သီၣ်ကထူၣ်သီၣ်ကထီဒိၣ်မးနၤ. ဖဲလီၤန့ၣ် ကၠီဖိဃဲန့ၣ် ကိးထီၣ်ဝဲဒၣ်ယုၢ်ဝါန့ၣ်တဲဝဲ, ယုၢ်ဝါဧၢ, နဲဒၣ်ဒုး နကဘၣ်လဲၤလီၤဆူသဝီလီၤနၤ. အဃိန့ၣ်န့ၣ် ယကပျဲလီၤဆိနၤတဲဝဲ. ပှၢ်ဖဲယုၢ်ဝါဒုးန့ၣ် တၢ်ကွၢ်ထီၣ်ဝဲဒၣ်ကၠီဖိဃဲမဲာ်တဲဝဲဒၣ် မ့ၢ်သရၣ်တဲဝဲ. ပှၢ်ထံဆးယဲယုၢ်ဝါဒုးန့ၣ်လီၤလံတဲဝဲ. လဲၤဝဲနုာ်လၢသဝီလီၤန့ၣ် ယုၢ်ဝါဒုးန့ၣ် လဲၤထီၣ်ကွၢ်စူၣ်တၢ်လၢပှၤဟံၣ်ဃဲဃဲ, ကစၢ်စီၤပၤတၢ်ဟံၣ်အိၣ်ဖဲလဲၣ်နၤ, ဟဲမံဖဲလဲၣ်တတီၤလဲၣ်နၤ. ဖဲန့ၣ်န့ၣ် တဲဝဲဒၣ်ကစၢ်စီၤပၤန့ၣ် တၢ်ဟဲမံလၢတဝီသးပှၢ်ဟံၣ်န့ၣ် ပှၢ်အီသံးအီမ့ၤမူၤပျံၤကိးပသူကိးပတီၤကလၢ်န့ၣ်. ဖဲလီၤန့ၣ် ယုၢ်ဝါန့ၣ် ပှၢ်တုၤမ့ၢ်လဲၤလဲၤနုာ်လၢပှၤသဝီန့ၣ် အ့ၣ်ထီၣ်တဲ အ့ၣ်ထူၣ်ဖျဲးဝဲဒၣ် ပှၤကသ့ၣ်ကျါန့ၣ် အပျံၤလၢာ်တဲဝဲ, ပှၤကဆီကျါန့ၣ် အပျံၤနၤက့သ့ၣ်န့ၣ် ယုၢ်ဝါအ့ၣ်ထီၣ်တဲလၢာ်တဲဝဲ. ဒီးပှၤကျီၢ်လၢကျီၢ်ပှၤပနၢ်ကျါန့ၣ်က့န့ၣ် စံၣ်ထူၣ်ဖျဲးစံၣ်လၢကၠီတဘျီညါန့ၣ်ဒုး ကၠီဖိဃဲအပျဲၢ်ဖိယုၢ်ဝါဒုးန့ၣ် ဝၢ်လီၤအ့ၣ်ဝဲဒၣ် အ့ၣ်ထီၣ်တဲဒီး ပှၤကသ့ၣ်အပျံၤ ပှၤကဆီအပျံၤဒၣ်န့ၣ်ဝံၤလီၤန့ၣ် ကဆီဒူၣ်န့ၣ်ဟးဒံးအကျီၢ်လီၤ. ကသ့ၣ်ဒူၣ်နာ်က့တုၤမ့ၢ်လၢအပျံၤထူၣ်ဖျဲးဒၣ်န့ၣ် ဖျိးဒံးကျီၢ်န့ၣ်လွဲဝဲလီၤတဲဝဲ. ပှၤကသ့ၣ်တရၢန့ၣ် တအိၣ်နီတဒုလၢသဝီလၢၤဘၣ်. ဒီးကဆီတဒူၣ်နာ်က့န့ၣ် တအိၣ်နီတဒုလၢၤဘၣ်နၤ. ဖဲဘျီန့ၣ် တဲဝဲဒၣ် ကၠီဖိဃဲန့ၣ် တၢ်ကိးကဒါဝဲယုၢ်ဝါန့ၣ် တဟဲက့ၤအီၤတဲဝဲ, နလဲၤကွၢ်တၢ်အိၣ်သးမၤသးယလဲၣ်နၤတဲဝဲ. ယုၢ်ဝါဒုးန့ၣ် တၢ်ကွၢ်ထီၣ်ဝဲဒၣ်လၢအဝဲကၠီဖိဃဲမဲာ်တဲဝဲဒၣ်, ကၠီဖိဃဲဧၢ, မ့ၢ်ဘၣ်ဃးလၢပှၤတဒူၣ်အံၤဒုး ပတပျံၤနီတဂၤဘၣ်နၤ. ပှၤတဒူၣ်ဒုး မ့ၢ်မၤဒီးပှၤကလံၤကလံၤဒုး ပဘၣ်မၤဝဲတနၤညါဃီဧါ, ဘၣ်ယါလၢပျးဃီသ့နၤတနၤညါအံၤန့ၣ်. ဖဲဘျီန့ၣ် ကၠီဖိဃဲန့ၣ် ကွၢ်ထီၣ်ဝဲဒၣ်အဝဲယုၢ်ဝါဒုးန့ၣ်မဲာ်တဲဝဲဒၣ်, အ့ ယုၢ်ဝါ, လိၣ်မၤဒံးဘၣ်တၢ်နၤညါ ပကွၢ်ကၠူဝဲတၢ်အိၣ်သးခဲမုၢ်ဆ့ၣ်တဘျီ, န့ၣ်ထံၣ်လီၤအကသ့ၣ်စံၣ်ဖျိးစံၣ်ဖျးရဲၣ်န့ၣ် လွဲအကသ့ၣ်ဒူၣ်စံၣ်လၢာ်လံ, ဒီးအကဆီဒူၣ်နာ်က့ လွဲဆူထီၣ်မုၢ်နုာ်ဒုး မုၢ်ထီၣ်ဒုးအဃိန့ၣ်ဒုး, အကဆီဒူၣ်နာ်က့လီၤမၢ်လၢာ်လံအဃိန့ၣ်ဒုး မုၢ်ဆ့ၣ်ထီၣ်မ့ၢ်ကမၤသးဒ်လဲၣ်, ပခိးကွၢ်ကၠူစးဝါလၢခဲမုၢ်ဆ့ၣ်လၢပကအိၣ်လၢသဝီချၢန့ၣ်, ပခိးကွၢ်ကၠူစးဝါတဘျီနၤ. စးထီၣ်ဝဲလီၤန့ၣ် တဲဝဲဒၣ်မုၢ်ဆ့ၣ်ထီၣ်လီၤန့ၣ် ကစၢ်စီၤပၤတၢ်န့ၣ် ဒီးပျဲၢ်ဖိပျဲၢ်လံၤဒူဒူၣ်န့ၣ်ဒုး ဒီဒူၣ်ဒီထၢန့ၣ်တဲဝဲဒၣ်, တၢ်ကွၢ်လီၤလံတဲဝဲ, လီၤမၢ်လၢာ်ကၠီတဲဝဲ, ပနၢ်တဒူၣ်လဲၤက့ၤဖျီ, ကျီၢ်ဒူၣ်လဲၤဖျီ, ကသ့ၣ်တဒူၣ်ကဆီဒူၣ်လဲၤက့ၤဖျီ, လီၤမၢ်လၢာ်ပှၤ ကစၢ်စီၤပၤပှံၤထီၣ်လံနၤ တၢ်မၢဒၣ်ပျဲၢ်ဖိပျဲၢ်လံၤန့ၣ် တဲဝဲဒၣ်လူၤဃုက့ၤတဲဝဲ, လူၤဃုက့ၤကသ့ၣ် လူၤဃုက့ၤကဆီရဲၣ်န့ၣ် ခဲလၢာ်တဲဝဲ, နမၤဒုးဟးလၢခီၣ်မၤပ့ၢ်လီၤဘၣ်နၤ. ပှၤကစၢ်စီၤပၤန့ၣ် သူၣ်ဝဲဖးခူထီၣ်မၢပှၤသဝီဖိတဖၣ်န့ၣ် လူၤဃုန့ၢ်ဝဲန့ၣ် မၢပှၤသဝီဖိသ့ၣ်တဖၣ်န့ၣ် တန့ၢ်ဘၣ်န့ၣ် တခးဝဲဒီးကျိတီသံဝဲတနီၤ တီဆါဝဲတနီၤတဲဝဲ. စးကၠီဖီၣ်ဃဲဒွးတၢ်တခါဒုးတညီလၢၤဘၣ်နၤ. ကၠီဖီၣ်ဃဲန့ၣ် တဲဝဲဒၣ် တၢ်တနံၤညါန့ၣ်န့ၣ် ဘၣ်ဃးလၢ ကစီၤပၤပျဲၢ်ဖိပျဲၢ်လံၤ ဟးလူၤဃုတၢ်ဆၣ်ဖိကီၢ်ဖိဆၢကတီၢ်န့ၣ် တဲဝဲဒၣ် ကၠီဖီၣ်ဃဲန့ၣ် ပျဲလီၤဝဲလံၣ်ဘီဝါဒုန့ၣ်ဒီး ယုၢ်ဝါဒုန့ၣ်လံတဲဝဲ. ပျဲၢ်ဖိဧၢ ဝၢ်လီၤယါဟီတဲဝဲ. ကစီၤပၤတဂၤပျဲၢ်ဖိပျဲၢ်လံၤဒူၣ်န့ၣ် ဝၢ်လီၤယါလီၤစှၤဝဲတနီၤနၤ. ပှၤစးထီၣ်ဖဲန့ၣ်ဘျီဒီး ပှၤတုၤမ့ၢ်လၢကၠီဖီၣ်ဃဲမၢလီၤဝဲဒၣ်လံၣ်ဘီဝါဒုန့ၣ်ဒီး ယုၢ်ဝါခံဒုန့ၣ် စးထီၣ်တၢ်ရဲၣ်တၢ်ကျဲၤဘျီန့ၣ် တဲဝဲဒၣ် ပှၤ မ့ၢ်လၢယုၢ်ဝါတဒုန့ၣ်ဒီး ထိၣ်ဒိၣ်ထီၣ်ပသ့သးန့ၣ် တပြဲဒုဘၣ်တဲဝဲ. အ့ၣ်ဝဲဒၣ်ပှၤကညီန့ၣ် တဲဝဲဒၣ် ပှၤကညီတဂၤန့ၣ် ဖျိးတဲဝဲ. နကွၢ်ဘၣ်န့ၣ်န့ၣ် တဲဝဲဒၣ် ပှၤကညီသ့ၣ်တဖၣ်န့ၣ် ဒုတုၤမ့ၢ်လၢယုၢ်ဝါန့ၣ် လူၤအ့ၣ်ဝဲဘျီန့ၣ် ယုၢ်ဝါန့ၣ် လူၤအ့ၣ်ပှၤကညီကျါဘျီန့ၣ် တဲဝဲ. ပှၤကညီကျါန့ၣ် ယုၢ်ဝါကွံာ်န့ၣ် ဖျိးလၢမုၢ်ထီၣ်တဂၤ လၢမုၢ်နုာ်တဂၤ လၢဟံၣ် လၢသ့ၣ်ကၠီၤခံတဂၤ လၢဃီၤခံတဂၤ လၢတခိးခံတဂၤ ကဲဘီကလၢ်တဲဝဲ. ဖဲမးန့ၣ် ကၠီဖီၣ်ဃဲဒု လၢကွၢ်ကၠူၣ်လၢတၢ်ဂ့ၢ်ဆိးန့ၣ်ဒု ကျၢၤသးဒါလဲၣ်တဲဝဲဒု ဘၣ်ပိာ်ကျၢၤသးဒါတဆံန့ၣ် သုတဘၢယၤနၤ. ဖဲန့ၣ်မ့ၢ်တဲဝဲဒၣ်လၢမ့မ့ၢ်လံၣ်ဘီဝါဒုန့ၣ်န့ၣ် တဲဝဲဒၣ် ကယဲၢ်မ့ၢ်ပှၤစုဒ့ခီၣ်ဒ့န့ၣ် အ့ၣ်ဝဲခဲလၢာ်နၤ ပှၤခီၣ်ဒုၣ်ညၣ် ပှၤကံၣ်ဒုၣ်ညၣ် ပှၤစုဒုၣ်ညၣ် သ့ၣ်ညါဘၣ်ဝဲန့ၣ်ဒု လံၣ်ဘီဒုန့ၣ် ချ့တံၢ်လီၤနၤ. လံၣ်ဘီဒုန့ၣ်န့ၣ် ထိၣ်ဒိၣ်ထီၣ်သးတသ့ဘၣ်နာ်က့န့ၣ် ထိၣ်ဒိၣ်ထီၣ်အသးတသ့ဘၣ်နာ်က့န့ၣ် မ့ၢ်ဘၣ်ဃးလၢလူၤအ့ၣ်ပှၤနၤဒ့ခံတခါန့ၣ်ဒု ပှၤနၤတဲဝဲဒၣ်ချ့တံၢ်နၤ. ပှၤနါဒ့ခံသ့ၣ်တဖၣ်န့ၣ် တိၢ်တကုာ်တကုာ်တကုာ် ကိးဂၤဒဲးပြးလီၤန့ၣ် တဲဝဲဒၣ် ပှၤစုဒ့ခီၣ်ဒ့အညၣ်ထူၣ်အညၣ်ကျါန့ၣ်န့ၣ် တဲဝဲဒၣ်ထီၣ်တဲာ်ကလၢ် ကၠီဖီၣ်ဃဲဒ်နံၤခူသူၣ်လဲၤလိနၤတဲဝဲ, နံၤနာ်က့သ့ၣ်န့ၣ် အိၣ်ဃိဒိဃဲၤလီၤတသီၣ်ဒံးဘၣ်နၤ, အါ စးထီၣ်မလီၤန့ၣ် တဲဝဲဒၣ်တုၤမ့ၢ်လၢကစၢ်စီၤပၤတဂၤန့ၣ် ထံၣ်ဝဲဒၣ်လၢ အပျဲၢ်ဖိပျဲၢ်လံၤဒူၣ်န့ၣ် ဟဲက့ၤ သွံၣ်လီၤပှီၤယူၤစုဒ့တိခီၣ်ဒ့တိကိးပသူရဲမလီၤန့ၣ် တဲဝဲဒၣ်ကစၢ်စီၤပၤန့ၣ် ခးထီၣ်ကျိလံနၤတဲဝဲ ကစၢ်စီၤပၤန့ၣ် ခးထီၣ်ကျိထံၣ်န့ၣ် ခးသံပှၤသဝီဖိသ့ၣ်တဖၣ်န့ၣ် ကိးမၢလီၤပှၤသဝီဖိသ့ၣ်တဖၣ်န့ၣ် ဟဲအိၣ်ဖှိၣ်လီၤဝဲဒၣ်လၢသဝီပူၤန့ၣ်တဲဝဲ, ဟဲလီၤကိးဂၤဒဲးတဲဝဲ ပှၤယဲၢ်မ့ၢ်ပှၤဒူဖိသဝီဖိသ့ၣ်တဖၣ်န့ၣ် မ့ၢ်တဟဲလီၤကိးဂၤဒဲးဘၣ်န့ၣ် ကမၤသံခဲလၢာ်လီၤနၤ စးထီၣ်ဘျီန့ၣ် တဲဝဲဒၣ်ကစၢ်စီၤပၤကိးလီၤလၢတၢ်ကလုၢ်ယါဘျီန့ၣ်, ပှၤကၠီဖီၣ်ဃဲန့ၣ် အကိးဝဲဒၣ်ယုၢ်ဝါတဒုန့ၣ်ဒီး အလံၣ်ဘီဝါတဒုန့ၣ် ခံဒုန့ၣ်လံတဲဝဲ, တၢ်ဟဲက့ၤစံၣ်လၢခီၣ်ထံးဘျီန့ၣ် တဲဝဲဒၣ်, ပှၤကၠီဖီၣ်ဃဲတဲဝဲဒၣ် တၢ်ကွၢ်လီၤယုၢ်ဝါဒုန့ၣ်တဲဝဲ, ပှၤနၤအံၤဒုးထံဆးနၤသရၣ်ဧၢနၤ, ပှၤဘၣ်ကိးက့ၤနၤလၢသရၣ်လီၤ တဘျီညါဒုးသုတၢ်အံၤဒုး အါ ယုၢ်ဝါဒုန့ၣ် တဲဝဲဒၣ် ကိးဘၣ်လၢသရၣ်ဝဲသ့ၣ်ဧါ, ဘၣ်ကိးနၤလၢသရၣ်ဟီဒီး, ပှၤပဟဲမၤစၢၤပသရၣ်ဟဲလိၣ်ဝဲလဲၣ်နၤ, ပသရၣ်လိၣ်ဘၣ်ပတၢ်မၤစၢၤဒုး ပကဘၣ်မၤစၢၤဝဲသ့နၤတဲဝဲ, စးထီၣ်ဖဲဘျီန့ၣ် ကၠီဖီၣ်ဃဲန့ၣ် နံၤဖူလဲၤလီၤဝဲဒၣ်ယုၢ်ဝါဒုန့ၣ် ဃဲ ဃဲဖူလဲၤလီၤဝဲဒၣ်လၢလံၣ်ဘီဝါခံဒုန့ၣ် အါ တဲဝဲဒၣ်တဝီပူၤဖဲန့ၣ်ဘျီန့ၣ် တဝီသးပှၢ်န့ၣ် ဟီၣ်ကိးပသူထီၣ်လံနၤတဲဝဲ, ဒီးပှၤတဝီဖိမ့ၢ်ဂ့ၤ ကစၢ်စီၤပၤမ့ၢ်ဂ့ၤ ကိးပသူထီၣ်န့ၣ် မၤသံမၤဝီပှၤဒူဖိသဝီဖိသ့ၣ်တဖၣ်န့ၣ် အအါဂီၢ်ဂီၢ်လီၤ တဘျီညါန့ၣ်ဒုး, ကၠီဖီၣ်ဃဲကွၢ်ဒုး ကၠီဖီၣ်ဃဲတူၢ်တန့ၢ်လၢၤဘၣ်, ကၠီဖီၣ်ဃဲမ့ၢ်တက့ၤလီၣ်ဖျါထီၣ်အသးဘၣ်ဒုး တဘျီညါဒုး, တဝီသးပှၢ်သ့ၣ်မ့ၢ်ဂ့ၤ ဒီးဒူဖိသဝီဖိသ့ၣ်တဖၣ်န့ၣ်ဒုး ကသံလၢာ်လီၤ. အဃိန့ၣ်န့ၣ် ကၠီဖီၣ်ဃဲကွၢ်လီၤဝဲဒၣ်ယုၢ်ဝါဒုန့ၣ် တဲဝဲဒၣ်ဒ်အံၤ, ယုၢ်ဝါဧၢ, ယမ့ၢ်က့ၤလီၤန့ၣ် တဲဝဲဒၣ်, ယမ့ၢ်လဲၤလီၤဒိးဖီၣ်အသးနာ်က့န့ၣ် ကွၢ်ဟုၣ်ယၤအီၤ, လံၣ်ဘီဝါဧၢ, နဲဒၣ်နာ်က့ကွၢ်ဟုၣ်ယၤအီၤနၤ. ဖဲဘျီန့ၣ် တဲဝဲဒၣ်, မ့ၢ်ဘၣ်ဃးလၢ ကၠီဖီၣ်ဃဲအယုၢ်ဝါတဒုန့ၣ်ဒီး လံၣ်ဘီဝါခံဒုန့ၣ်ဒုး အိၣ်ခိးကွၢ်ကၠူၣ်တၢ်လၢသ့ၣ်ကၠီၤခံန့ၣ် ဃဲဃဲ တဲဝဲဒၣ်န့ၣ်, ကွၢ်ကၠူၣ်တၢ်ဃဲဃဲလီၤနၤ. ကၠီဖီၣ်ဃဲန့ၣ် တဲဝဲဒၣ် လဲၤလီၣ်ဖျါထီၣ်အသးလီၤ တဘျီညါအံၤ ကၠီဖီၣ်ဃဲလဲၤလီၣ်ဖျါထီၣ်အသးလၢ ကစၢ်စီၤပၤတဂၤန့ၣ် မဲာ်ညါဘျီန့ၣ် ပှၤ ကစၢ်စီၤပၤတဂၤန့ၣ်ဒုး ပှၤ တဲဝဲဒၣ် ဘၣ်ပိာ်လဲၣ်တဘျီညါဒုး နဘၣ်ဟဲလီၣ်ဖျါထီၣ်နသးလံအဖိၣ်ဃဲ တဲဝဲ. အါ နၤအံၤဒုး နတိၢ်ကီၢ်ဒီးယၤလံ တဘျီညါဒုး တနံၤညါဒုး နၤအံၤဒုးန့ၣ် နတၢ်အဲၣ်တီမုၣ်မး တပာ်ဃုာ်ယၤလီၤဟီတသ့ဘၣ်, နဟဲက့ၤပာ်နထံနၤတဂၤဒုးတသ့ဘၣ်နၤ, ပှၤ နတၢ်အဲၣ်တီမုၣ်ကဘၣ်ပာ်လီၤနၤ. အါ ကၠီဖီၣ်ဃဲတၢ်ကွၢ်ထီၣ်ဝဲဒၣ်ကစၢ်စီၤပၤတဂၤန့ၣ် မဲာ်တဲဝဲဒၣ်န့ၣ်နၤ တဘျီခါန့ၣ် နကမၤသံယၤန့ၣ် နနီၣ်ဘၣ်ဒံးဧါနၤ. နမၤသံယၤန့ၣ် တသံဘၣ်အဃိန့ၣ်ဒုး တဘျီညါဒုး ယကဘၣ်မၤသံကၣ်က့ၤနၤလီၤနၤ. အါ စးထီၣ်န့ၣ် ကစၢ်စီၤပၤန့ၣ် ကိးလီၤဝဲဒၣ်ပျဲၢ်ဖိပျဲၢ်လံၤလၢအိၣ်လၢဟံၣ်ပူၤဒူၣ်န့ၣ် ဟဲလီၤစဲလီၤဝဲဒၣ်, ဟဲဝဲလီၤကၠီဖီၣ်ဃဲတဂၤန့ၣ် ပြးပြး ပှၤဟဲဖီၣ်တံၢ်ဝဲဒၣ်ကၠီဖီၣ်ဃဲလံတဘျီညါန့ၣ် ပှၤဟဲဖီၣ်တံၢ်ကၠီဖီၣ်ဃဲလီၤန့ၣ် ပှၤထိဝဲ ပှၤမၤဒၢၣ်ဝဲ ပှၤယီၢ်တအံၣ်လီၤဝဲ ပှၤမၤဒၢၣ်လီၤဝဲန့ၣ် ဖးဆါနၤ. ဖဲန့ၣ် ကစၢ်စီၤပၤတဂၤန့ၣ် တၢ်တဲဝဲဒၣ်ဒ်နၤ, အါ ပက့ၤမၤသံဝဲဖိၣ်ဃဲလီၤဒၣ်နံၤညါဒုး, က့ၤဖိသ့ၣ်လံၤသ့ၣ်ဧၢ တဲဝဲ ပဖီၣ်ဖိၣ်ဃဲချုးလံ. နာ်က့အတၢ်အဲၣ်တီမုၣ်တဂၤန့ၣ်ဒုး မ့ၢ်တလီၣ်ဖျါထီၣ်သးဘၣ်ဒုးန့ၣ် ဝဲဒၣ်ဒုးတညီဘၣ်နၤ, ပကမၤသံအီၤလီၤတဲဝဲ. ကၠီဖီၣ်ဃဲတဲဝဲဒၣ် ယတၢ်အဲၣ်တီမုၣ်တဂၤန့ၣ် က့ၤလၢအကစၢ်တၢ်လီၢ်တၢ်ကျဲ က့ၤလၢအကစၢ်သဝီလံ တဲဝဲ မၤစိမၤစဲးသးဒီးအဝဲသ့ၣ်လၢရ့, ဝဲဒၣ်အံၤန့ၣ် ပတဘၣ်မၤစိလီၤသးဘၣ်နၤ. နဲဒၣ်အံၤန့ၣ် နလီၢ်ကီယၤမ့ၢ်ယၤ, နလီၢ်ကီယၤလၢနအဲၣ်ဒိးထံၣ်ယၤမ့ၢ်ယၤ, ခဲခဲန့ၣ် ယဟဲလီၣ်ဖျါထီၣ်သးလၢနမဲာ်ညါလံ. အဃိန့ၣ်န့ၣ် တၢ်လၢနလီၢ်ကီအဒိၣ်ကတၢၢ်န့ၣ် ယသ့ၣ်ညါလံ. နလီၢ်ကီယၤလီၤ, နအဲၣ်ဒိးထံၣ်လိာ်သးဒီးယၤလီၤမ့ၢ်ယၤနၤ. ဖဲန့ၣ်ကစၢ်စီၤပၤန့ၣ် ဖီၣ်ထီၣ်နီၣ်ဖျ့ဖးဒိၣ်တဘိနၤတဲဝဲ, တၢ်ဟဲဃီၤဆူ ကၠီဖီၣ်ဃဲန့ၣ် တၢ်လၤတံၢ်ညီကၠီဖီၣ်ဃဲန့ၣ် ဖး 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 ဖး. ဖဲဘျီန့ၣ် ကၠီဖီၣ်ဃဲန့ၣ် တဲဝဲဒၣ် စုဒ့သွံၣ်လီၤ ခီၣ်ဒ့သွံၣ်လီၤဘျီန့ၣ် တကၠိဖိလီၤနၤတဲဝဲဒၣ်, ကၠီဖီၣ်ဃဲကိးပသူထီၣ်လၢတၢ်ကလုၢ်ဖးဒိၣ်န့ၣ် ယုၢ်ဝါတဲဝဲ, လၢယုၢ်ဝါန့ၣ် တဲဝဲဒၣ် ဝ့ၢ်တၢ်ဟဲညိလီၤညါလၢတခီခံတခါန့ၣ်, ဝ့ၢ်နကွၢ်ဒုး တၢ်ယုၢ်ဖးဒိၣ်တဒုဟဲလီၤစံၣ်လီၤဒီးနၤ အိၣ်ညါဝါဆၢနၤန့ၣ်, အ့ၣ်တဆ့အ့ၣ်ဆ့ဆိအ့ၣ်ပဲပီသ့ၣ်ဝဲဒၣ်ဒီး ကစီၤပၤပျဲၢ်ထီၣ်န့ၣ်ထံၣ်အီၤန့ၣ် တဲဝဲဒၣ်, အပျဲၢ်တဂၤန့ၣ် ဖျိးလၢတခီခံနီၤ ဖျိးလၢသ့ၣ်ခံနီၤ ဖျိးလၢဃီခံနီၤ ဖျိးလၢကၢၢ်ပူၤနီၤ ဖျိးလၢသဝီချၢနီၤကလၢ် မ့မ့ၢ်လၢလံၣ်ဘီတဒုန့ၣ် လီၤဒီးယဲၢ်လံနၤ တဲဝဲလၢပှၤကျါနာ်က့န့ၣ် ပှၤ စးန့ၣ် တဝီသးပှၢ်တဂၤဒုးကၠီၣ်ထံလီၤပသ့ အသးန့ၣ် ကၠီဖီၣ်ဃဲတဂၤဒုး အပျဲၢ်ဖိခံဒုဒုညီဝဲလဲၣ်နၤ တၢ်အံၤဒုး စးလီၤန့ၣ် ကစၢ်စီၤပၤန့ၣ် ကိးပသူထီၣ်လံနၤ ဘၣ်လံဘၣ်လံ ကၠီဖီၣ်ဃဲဧၢ ဘၣ်လံဘၣ်လံ တၢ်အံၤဒုးဝံသးစူၤလီၤ ပတဟဲမၤစိာ်နၤနီတဘျီလၢၤဘၣ်နၤ, ပှၤနမၤနတၢ်ခံဒုဒု ယညီလၢၤဘၣ်နၤ ဝ့ၢ်ခွံတလၢ်လီၤ အ့ဟ့ဟ့ဟ့ ဘၣ်လံ ဘၣ်လံနၤ. တုၤမ့ၢ်လၢကစၢ်စီၤပၤကိးထီၣ်ယၤမနုၤန့ၣ် ကၠီဖီၣ်ဃဲတဲဝဲဒၣ်န့ၣ်ဒ်နၤ, တၢ်ကွၢ်ထီၣ်ကစၢ်စီၤပၤတၢ်န့ၣ်မ့ၢ်တအ့နၤ တဲဝဲဒၣ်ဒ် ကစၢ်စီၤပၤဧၢ, ကစၢ်စီၤပၤတမ့ၢ်ဘၣ်နၤ, ယတကိးနၤလၢကစၢ်စီၤပၤဘၣ်နၤ ယဲဒၣ်အံၤဒုး, ဒီးမဲာ်ဧၢ, ဒီးမဲာ်, နကျၢၤသံဘၣ်လၢနကူၣ်သံအဘျီညါဒုး မ့မ့ၢ်နၤအံၤဒုးန့ၣ်, ယကမၢဒၣ်ယယုၢ်အ့ၣ်သံနၤလီၤနၤ, ယုၢ်ဝါဝါဃီဒ်တဝဲ, လၢယုၢ်ဝါဒုးန့ၣ် ကလဲၤဝါဃီန့ၣ် တဲဝဲဒၣ်ဘၣ်ဃးလၢကစၢ်စီၤပၤတၢ်န့ၣ်လၢ ဖိသၣ်ခွါ 30 အခိၣ်လၢညါကကဲထီၣ်က့ၤကစၢ်စီၤပၤတၢ်နာ်က့န့ၣ် စုဒ့ချ့လီၤတဝဲ အစုဒ့လိာ်န့ၣ်အိၣ်ဒီးချံၣ်န့ၣ် ချ့ယုၢ်နၤ, လၢယုၢ်ဝါန့ၣ်ကလဲၤစံၣ်ဃီန့ၣ် တဲဝဲဒၣ်, ဘၣ်ဃးလၢကစၢ်စီၤပၤန့ၣ် ဖီၣ်ထီၣ်ချံၣ်ဘျီန့ၣ် ကၠီဖီၣ်ဃဲကိးလံနၤ, ယုၢ်ဝါဧၢ စံၣ်မဲာ်ချ့ စံၣ်ပူၤကွံာ်နသးတဲဝဲ လၢယုၢ်, ကၠီဖီၣ်ဃဲကိးထီၣ်လံ, ယုၢ်ဝါဧၢ စံၣ်ပူၤနသးဘျီန့ၣ် တဲဝဲ ယုၢ်ဝါန့ၣ်ထိၣ်ဆံးလီၤဒီးအသးဃဲၤလီၤန့ၣ် စံၣ်လီၤတဲဝဲ, ပှၢ်ကစၢ်စီၤပၤန့ၣ်ခးတချုးလၢၤဘၣ်နၤ ဒီးဖဲဘျီန့ၣ် တဲဝဲဒၣ်ကစၢ်စီၤပၤန့ၣ် တၢ်တဝံၣ်ထီၣ်ကၠီဖီၣ်ဃဲတၢ်ဘျီန့ၣ် တဲဝဲဒၣ်ဖိသ့ၣ်လံၤသ့ၣ်ဧၢ, ပျဲၢ်ဖိပျဲၢ်လံၤခဲလၢာ်ခဲဆ့တဲဝဲဒၣ်, လၢပှၤလၢမ့ၢ်တဘၣ်ဒိဘၣ်ထံး စုဒ့မ့ၢ်တတိၢ်ခီၣ်ဒ့မ့ၢ်တကးဘၣ်ထီၣ်န့ၣ်န့ၣ် က့ၤပီအခံက့ၤခဲလၢာ်တဝံၣ်လီၤဝဲဒီးဖိၣ်ဃဲတၢ်န့ၣ်တဲဝဲ, အါ စးထီၣ်လီၤဒီးပှၤတဝံၣ်လီၤဖိၣ်ဃဲန့ၣ် ပှၤမူၤထီၣ်ဖိၣ်ဃဲလီၤ တဲဝဲဒၣ်. တုၤမ့ၢ်လၢကစၢ်စီၤပၤန့ၣ် တဝံၣ်ထီၣ်ဖိၣ်ဃဲဘျီန့ၣ် ပှၤယုၢ်ဝါဒုးန့ၣ်ဒုးန့ၣ် စံၣ်နာ်က့န့ၣ် လူၤပိာ်ကၠိဝဲဒၣ်သရၣ်ခံလီၤနၤ, လူၤပိာ်ကၠိလီၤ လၢလံၣ်ဘီဝါဒုးနာ်က့ လူၤပိာ်ကၠိလီၤနၤ, တၢ်လဲၤကတုၤလၢထံကျိဖးဒိၣ်တဘိန့ၣ်ဘျီန့ၣ် တဲဝဲဒၣ်ကၠီဖီၣ်ဃဲန့ၣ် တၢ်ကိးထီၣ်လံနၤ, လံၣ်ဘီဝါဧၢ, ဟဲမ့ၢ်သ့န့ၣ်ဟဲ, ဟဲမ့ၢ်တသ့လၢၤဘၣ်န့ၣ် တလိၣ်လူၤယၤလၢၤဘၣ်တဲဝဲ. စးထီၣ်မ့ၢ်လီၤလံၣ်ဘီဝါဒုးဒီး ယုၢ်ဝါဒုးန့ၣ် ထီၣ်လၢသ့ၣ်ခံလံနၤ, လူၤကွၢ်ကၠူၣ်လၢသ့ၣ်ကကါဃီၤလၢထံကျိဝၢ်န့ၣ် တဲဝဲဒၣ်ပှၢ် ဖဲန့ၣ်န့ၣ် အိၣ်ညီဝဲဒၣ်ဒီးသ့ၣ်ဖးဒိၣ်ဝဲန့ၣ်တထူၣ်နၤတဲဝဲဒၣ်, ဘၣ်လၢတၢ်ကၢ်တဲဝဲဒၣ်ထံကျိန့ၣ်, လံၣ်ဘီဒုးန့ၣ် တခွ့ထီၣ်လၢသ့ၣ်ဖးဒိၣ်တခိၣ်န့ၣ်ခံလီၤန့ၣ် ကၠံၣ်ဃီလီၤယုၢ်ဝါဒုးန့ၣ် စံၣ်ပူၤဆွးတဲဝဲ, လဲၤခီထံကျိပာ်ဆွးလီၤနၤ. ဖဲဘျီန့ၣ် တဲဝဲဒၣ်ကၠီဖီၣ်ဃဲတဲဝဲဒၣ် ကိးကၠီဖီၣ်ဃဲကိးထီၣ်လံနၤ လံၣ်ဘီဝါ ယုၢ်ဝါဧၢတဲဝဲ လံၣ်ဘီဝါဧၢ, ယုၢ်ဝါဧၢ, တဘျီညါဒုး ပှၤလၢဟးလၢလီၢ်ခံထီၣ်န့ၣ် မၤသံဝဲခဲလၢာ်န့ၣ်တဲဝဲ. ပှၢ်ကၠီဖီၣ်ဃဲဟ့ၣ်လီၤဒီးတၢ်ကလုၢ်ယၤန့ၣ်ဝံၤလီၤန့ၣ် တဲဝဲဒၣ် ကစၢ်စီၤပၤပျဲၢ်ဖိပျဲၢ်လံၤအိၣ်လၢတၢ်လီၢ်ခံထီၣ်န့ၣ်ဒုး လံၣ်ဘီဝါယါဒီး လံၣ်ဘီဝါဒီး ယုၢ်ဝါန့ၣ် ယါကျဲၤဝဲလၢကၠီလီၤနၤ. ဖဲဘျီန့ၣ် တဲဝဲဒၣ်ကၠီဖီၣ်ဃဲန့ၣ် ကစၢ်စီၤပၤန့ၣ် က့ၤကွဲဝဲန့ၣ်လီၤ တဘျီန့ၣ်, က့ၤကွဲဝဲဒၣ်လၢကစီၤပၤတၢ်လီၢ်တၢ်ကျဲလီၤန့ၣ်, ပှၢ်ကစၢ်စီၤပၤန့ၣ်ဒုး သူၣ်တမုာ်သးတမုာ်ကၠီဖီၣ်ဃဲဘၣ်လၢပျၢၤလံဒီး တဲဝဲဒၣ်တၢ်တဒုးအီၣ်ဝဲဒၣ်ကၠီဖီၣ်ဃဲမ့ၤလၢၤဘၣ် တဘျီညါဒုး, ပှၤကဲတံၢ်ဒီးစုဒ့ခီၣ်ဒ့ ပှၤတီဝဲ ပှၤမၤဒၢၣ်ကွၢ်လၢပှၤမၤဝဲ ပ့ၣ်ပှၤမၤဝဲကဲန့ၣ်, တဲဒၣ်ကစၢ်စီၤပၤတၢ်န့ၣ် တၢ်တနံၤန့ၣ် တဲဝဲဒၣ်တၢ်တီၢ်ကၢ်ဝဲဒၣ်ကၠီဖီၣ်ဃဲန့ၣ် အစုမုၢ်တဘိ, ဒီးအသီတနံၤန့ၣ် တီၢ်ကၢ်ဒီးဒၣ်အခီၣ်မုၢ်ဒီးအသီတဘိနၤ, တဒုးအီၣ်ဝဲမ့ၤ တဒုးအီၣ်ဝဲထံဘၣ်နၤ, ကစၢ်စီၤပၤတၢ်အံၤဒုး သူၣ်တမုာ်သးတမုာ်ဘၣ်န့ၣ် မၤဝဲဒၣ်ကၠီဖီၣ်ဃဲလၢဆါဆါလီၤမး, ယံာ်ထီၣ်ယံာ်ထီၣ်လီၤန့ၣ် ကၠီဖီၣ်ဃဲန့ၣ် တူၢ်တကဲလၢၤဘၣ်ဘျီန့ၣ် တဲဝဲဒၣ်ကစၢ်စီၤပၤန့ၣ် တၢ်သံကွၢ်ဝဲဒၣ်ကၠီဖီၣ်ဃဲဒ်နၤ နမ့ၢ်ဟ့ၣ်လီၤယၤလၢနတၢ်ဟဲတီမုၢ်ဒုး နသးသမူအံၤဒုး ယကမၤပူၤ ယကပျဲပူၤနၤလီၤနၤ. နာ်က့န့ၣ် နမ့ၢ်တဟ့ၣ်လီၤယၤလၢနတၢ်ဟဲတီမုၢ်ဘၣ်ဒုး ယကမၤနၤတုၤလၢနသံလီၤတဲဝဲ. ကၠီဖီၣ်ဃဲတတဲဒၣ်နီတမံၤလၢၤဘၣ်န့ၣ် ကၠီဖီၣ်ဃဲတတဲဆၢဝဲဒၣ်ကစၢ်စီၤပၤန့ၣ်ဒၣ်နီတမံၤဘၣ်. နာ်က့န့ၣ် တဲဝဲဒၣ် မ့ၢ်ဘၣ်ဃးလၢကၠီဖီၣ်ဃဲအယုၢ်ဝါတဒုန့ၣ်ဒီး အလံၣ်ဘီဝါတဒုန့ၣ်န့ၣ် လူၤပိာ်ကၠိက့ၤဝဲဒၣ်ကၠီဖီၣ်ဃဲန့ၣ် အခံတချုးလၢၤဘၣ်တဲဝဲ. တုၤမ့ၢ်လၢလူၤပိာ်ကၠိဝဲတချုးလၢၤဘၣ်ဘျီန့ၣ် လံၣ်ဘီဝါန့ၣ်ဒီးယုၢ်ဝါခံဒုန့ၣ် က့ၤကဒါက့ၤလၢအလီၢ်အကျဲလီၤတဲဝဲ. ဖဲလီၤန့ၣ် ကၠီဖီၣ်ဃဲန့ၣ်ဒုး ပှၤမၤဒၢၣ်အီၤန့ၣ် ဖးဆါတဲဝဲ. မဲာ်သၣ်ထီၣ်လုာ်ထီၣ်လါ မဲာ်ဖျိးတၢ်ဖျိး မဲာ်ပီၤခါပီၤတဲဝဲ. တကးဒံးဘၣ်န့ၣ် တဲဝဲဒၣ်ကစီၤပၤန့ၣ် တီၢ်ကၢ်ဒီးဝဲဒၣ်ကၠီဖီၣ်ဃဲန့ၣ် စုမုၢ်တနံၤတဘိ တနံၤတဘိ. ဘျီန့ၣ် ဘၣ်ဃးလၢကၠီဖီၣ်ဃဲတၢ်ဟဲတီမုၢ်လၢ အဝဲဒၣ် တၢ်အုးမုၢ်ရၤန့ၣ် တၢ်အုးအဖိမုၣ်ရၤန့ၣ်ဒုး ပှၤ အိၣ်ခိးကၠီဖီၣ်ဃဲဒုး တဘျီညါဒုး တနွံကပှဲၤထီၣ်လီၤ. ခဲမုၢ်ဆ့ၣ်ဒုးတနွံပှဲၤထီၣ်လံ. အဃိန့ၣ်ဒုး ကၠီဖီၣ်ဃဲမ့ၢ်တဟဲလၢၤဘၣ်ဒုး ကၠီဖီၣ်ဃဲဒုး ဘၣ်ကီဘၣ်ခဲလီၤတံၢ်လံ. အဃိန့ၣ်န့ၣ် ပှၤတဲဝဲဒၣ် အိၣ်ဝဲတသ့အိၣ်ဝဲတဘၣ်လၢၤဘၣ် ခိးဝဲဒၣ်တနွံပှဲၤထီၣ်လီၤန့ၣ် တဲဝဲဒၣ် ကၠီဖီၣ်ဃဲတၢ်ဟဲတီမုၢ်ရၤန့ၣ်ဒုး အိၣ်တသ့အိၣ်တဘၣ်လၢၤဘၣ်လီၤန့ၣ် တၢ်တဲဘၣ်အမိၢ်န့ၣ် တဲဝဲဒၣ် တၢ်ကွၢ်ထီၣ်အမိၢ်တၢ်အုးဖးဒိၣ်အမဲာ်န့ၣ် တဲဝဲဒၣ် မိၢ်ဧၢ တဲဝဲ, ယကၠီတဂၤဒုး ကၠီဖီၣ်ဃဲဒုး ဆိကမိၣ်သးဒုး ပှၤတဘျီညါဒုး အကဘၣ်ကီဘၣ်ခဲလံ. အဃိန့ၣ်န့ၣ် အိၣ်ဝဲဒၣ်ဒီးအဒုၣ်အဒါ တဲဝဲဒၣ် ပှၤရၤန့ၣ်န့ၣ်, ဒီးတနံၤဝဲဒၣ်လၢတၢ်မၢသးဟဲက့ၤန့ၣ် ပှၤအတဲဝဲဒၣ်န့ၣ် ပှၤဟဲလၢသဝီဒီဒူၣ်လံ, ကစၢ်စီၤပၤမ့ၢ်ဂ့ၤ, ပှၤလၢအအၢအသီမ့ၢ်ဂ့ၤန့ၣ် ဟဲဝဲဒၣ်ဒီဒူၣ်လံ. အဃိန့ၣ်န့ၣ် ယဲဒၣ်န့ၣ် ယသူၣ်ကိၢ်သးဂီၤက့ၤတၢ်လၢအဂီၢ်လံ, မ့ၢ်နၢ်ကးပှၤဖီၣ်ချုးအီၤဒီး ပှၤမၤသံနၢ်ကီၢ်လံဧါန့ၣ် တသ့ၣ်ညါဝဲမိၢ်ဧၢ, အမိၢ်တၢ်န့ၣ်ဒုးအိၣ်တသ့လၢၤယဘၣ်နၤ. တုၤမ့ၢ်လၢအဖိမုၣ်တၢ်န့ၣ် တဲကၠီၤလၢကၠီဖီၣ်ဃဲအဂ့ၢ်အကျိၤဘၣ်ဃးလၢကစီၤပၤတၢ်န့ၣ် တၢ်ဟဲဖီၣ်အတၢ်ကမၤသံအီၤဘၣ်ဖုးအီၤ တမ့ၢ်အသံလၢကါလံအဘျီန့ၣ်န့ၣ် တဲဝဲဒၣ် တၢ်အုးမိၢ်ပှၢ်ဒုန့ၣ် အိၣ်ဝဲတသ့အိၣ်ဝဲတဘၣ်လၢၤယဘၣ်နၤ, ပှၤသူၣ်ကိၢ်သးဂီၤ, ပှၤတဲဝဲဒၣ် မ့ၢ်ဘၣ်ဃးဖဲန့ၣ်ဘျီန့ၣ် တၢ်အုးအဖိမုၣ်တၢ်န့ၣ် ဒီးတၢ်အုးအမိၢ်တၢ်န့ၣ် တၢ်အုးအမိၢ်တၢ်န့ၣ်န့ၣ် ကိးအိၣ်ဖှိၣ်ဝဲဒၣ်တၢ်အုးသ့ၣ်တဖၣ်န့ၣ် ကိးဒုဒဲးတဲဝဲ တၢ်အုးမ့ၢ်ဂ့ၤ တၢ်သူမ့ၢ်ဂ့ၤ, ဖဲန့ၣ်ဘျီန့ၣ် လၢလၢၢ်တကၢၢ်ပူၤန့ၣ် တဲဝဲဒၣ် တၢ်အုးဖးညါန့ၣ်ဒုးနကွၢ်ဘူၣ်ဝဲလဲၣ်နၤ, အိၣ်ညါကလုာ်ကလုာ် ပြံကဒံပြီကဒီးဖးဒိၣ် တၢ်သူတၢ်ဝဲၤန့ၣ် ပၣ်လၢကၠီတဝဲ အဃိန့ၣ်ဘျီန့ၣ် ပှၤ မ့ၢ်ဘၣ်ဃးလၢကၠီဖီၣ်ဃဲတၢ်တီမုၣ်န့ၣ် တၢ်ကွၢ်ထီၣ်မိၢ်မဲာ် တဲဝဲဒၣ်မိၢ်ဧၢ တဲဝဲ, ယကတဲနၤဒ်လီၤနၤ, ယကလဲၤလူၤပိာ်ကၠိက့ၤအီၤလီၤ, ယကလဲၤလူၤပိာ်ကၠိဃုကွၢ်က့ၤဝဲဒၣ် ယကၠီတၢ်လီၤ. အဃိန့ၣ်န့ၣ် လၢယလီၢ်ခံန့ၣ် သုကဘၣ်ကွၢ်ဟုၣ်ယၤက့ၤ, ယလီၤမၢ်တဂ့ၤ, ယမ့ၢ်လီၤမၢ်န့ၣ် ဘၣ်သ့ၣ်ညါလၢပှၤဖီၣ်ချုးယၤအံၤလီၤ. အဃိန့ၣ်န့ၣ် နကဘၣ်လူၤပိာ်ကၠိက့ၤယၤလီၤ မိၢ်ဧၢ, ဒီးနဖိနလံၤကျါန့ၣ် ကဘၣ်လူၤပိာ်ကၠိက့ၤယၤလီၤနၤ. စးထီၣ်န့ၣ် ကၠီဖီၣ်ဃဲ ဘၣ်ဃးလၢကၠီဖီၣ်ဃဲတၢ်တီမုၣ်လၢ အဝဲဒၣ်တၢ်အုးဖိမုၣ်တၢ်န့ၣ် တဲဘၣ်မိၢ်ယါန့ၣ်ဝံၤလီၤန့ၣ် ဘၣ်ဃးလၢတၢ်အုးအမိၢ်တၢ်န့ၣ် ကဲဝဲဒၣ်တၢ်အုးအနီၢ်ပၤမုၣ်ကစီၤပၤဒိၣ်ကတၢၢ်လီၤအဃိန့ၣ် တၢ်ဟ့ၣ်လီၤတၢ်ကလုၢ်လံနၤ တဲဝဲဒၣ်. ဖဲန့ၣ်န့ၣ် တၢ်သူဖးဒိၣ်အခ့ခီမတၤဒုး မ့ၢ်လၢတၢ်အုးဖးဒိၣ်အဂုၤအဂၤဒီး နာ်က့န့ၣ် ပိာ်ထီၣ်လိာ်သးခံဒီးဒုဒုဒုန့ၣ် ပှၤ အိၣ်လဲၤလီၤဆှၢဝဲဒၣ် အဝဲဒၣ်တၢ်အုးဖိမုၣ်လံနၤ. တၢ်အုးဖိမုၣ်ဘျီန့ၣ် တၢ်အုးဖိမုၣ်တၢ်န့ၣ် လဲၤလီၤတုၤလၢတၢ်ခီၣ်ထံးဘျီန့ၣ် တဲဝဲဒၣ် တၢ်ကၢထီၣ်ခံန့ၣ် တၢ်လဲၤဝဲဒၣ်ဆူတဝီပူၤလီၤ. တၢ်လဲၤဆူတဝီဘျီန့ၣ် ဘၣ်ဆၣ်နာ်က့န့ၣ် မ့ၢ်ဘၣ်ဃးလၢတၢ်သူရၢၢ်န့ၣ်ဒုး တၢ်အုးရၢၢ်န့ၣ် နာ်က့ဒုးက့ၤအိၣ်ကဒါလၢအလီၢ်ကျဲန့ၣ်ဃဲးဃဲးလီၤနၤ. ခိးကွၢ်စူၣ်ခိးကနၣ်ဝဲတၢ်ကသီၣ်လၢအဂုၤအဂၤတမံၤမံၤလံနၤ. မ့ၢ်လီၤမၢ်လၢယဖိမုၣ်တဂၤဒုန့ၣ် ဝဲဒုန့ၣ် ပှၤကညီဒုန့ၣ် ကဘၣ်တိကီၢ်ဒီးပှၤခဲလၢာ်လီၤနၤ. ဖဲန့ၣ်ဘျီန့ၣ် ဘၣ်ဃးလၢတၢ်အုးအမိၢ်တဂၤန့ၣ်န့ၣ် အဝဲတၢ်အုးအကစီၤပၤမုၣ်ဒိၣ်ကတၢၢ်တဂၤန့ၣ်န့ၣ် တဲဝဲဒၣ် တၢ်အိၣ်ခိးကနၣ်လံနၤ ဒီးအပျဲၢ်ဖိပျဲၢ်လံၤဒူၣ်န့ၣ်ဒုး ကၠီဒီးချံၣ် ကၠီဒီးဘီ ကၠီဒီးဃဲ ကၠီဒီးနး ကၠီလၢတဂၤလၢကျီလၢတၢ်ကူၣ်ဘၣ်ကူၣ်သ့အိၣ်ကျီအသိးန့ၣ်ဒုး ဂုာ်ကျဲးစၢးလၢအဂ့ၤကတၢၢ်အံၤလီၤတဲဝဲ. ဖဲလီၤန့ၣ် မ့ၢ်ဘၣ်ဃးလၢကၠီဖီၣ်ဃဲတၢ်အဲၣ်တီမုၣ်န့ၣ် လဲၤဝဲဒၣ်ဆူသဝီပူၤလီၤတဲဝဲ. တၢ်လဲၤတုၤလၢသဝီဘျီန့ၣ် တၢ်သံကွၢ်တၢ်သဝီသးပှၢ်နၤတဲဝဲ, သဝီတၢ်ဒိၣ်သဝီသးပှၢ်ဧၢ, နထံၣ်ဘၣ်ကီးယတၢ်အဲၣ်တီကၠီဖီၣ်ဃဲဧါနၤ. သဝီသးပှၢ်တဲ, နတၢ်အဲၣ်တီတဂၤန့ၣ်ဒုး ကစၢ်စီၤပၤန့ၣ် ဒီးအပျဲၢ်ဖိပျဲၢ်လံၤက့ၤကွဲလံတဲဝဲ, မ့ၢ်မၤသံဝဲလံဧါ မ့ၢ်ပာ်မူဒံးဝဲဧါဒုး ပတသ့ၣ်ညါလၢၤဘၣ်နၤ. စးထီၣ်ညီဖဲန့ၣ်ဘျီန့ၣ် တဲဝဲဒၣ်ကၠီဖီၣ်ဃဲအတၢ်အဲၣ်တီမုၣ်လၢတၢ်အုးအဖိမုၣ်တဂၤန့ၣ် တၢ်ဆ့ၣ်နီၤဟီၣ်လီၤနၤ. တၢ်ဆ့ၣ်နီၤဟီၣ်တကၠိၢ်ဖိလီၤန့ၣ် တဲဝဲဒၣ်သးဘုလါခံဘ့ၣ်နၤ. သးဘုလါခံဘ့ၣ်လၢ အဝဲဒၣ်တၢ်ဟဲနုာ်ဝဲဒၣ်လၢကၠီဖီၣ်ဃဲအကိာ်ပူၤခံဘ့ၣ်န့ၣ်တဲဝဲ တၢ်ခံဘ့ၣ်န့ၣ်န့ၣ် တၢ်ဟဲယူၤညါလၢ အဝဲဒၣ် ကၠီဖီၣ်ဃဲတၢ်အဲၣ်တီမုၣ်လၢတၢ်အုးဖိမုၣ်တဂၤန့ၣ်အိၣ်န့ၣ် တဲဝဲဒၣ် ဒ်နၤ, ကစၢ်မုၣ်ဧၢ, နလိၣ်ဘၣ်တၢ်မၤစၢၤဧါနၤ, နလိၣ်ဘၣ်လၢယကလဲၤလူၤန့ၢ်က့ၤနၤ အဝဲကစၢ်ခွါနၤ, ယကဃုသ့ၣ် ယကလဲၤလူၤဃုသ့ၣ်ကညါန့ၢ်က့ၤနၤ တၢ်ဂ့ၢ်တၢ်ကျိၤအိၣ်ခ့, အိၣ်ဖဲအီၤ တဲဝဲဒၣ် နဘၣ်သူၣ်ကိၢ်သးဂီၤဒံးတဂ့ၤ, နအိၣ်ဖဲသဝီဖျၢၣ်အပူၤမ့တမ့ၢ်န့ၣ် က့ၤအိၣ်က့ၤဒီးနမိၢ် က့ၤအိၣ်လၢနမိၢ်နပၢ်ဒီးနပုၢ်နဝဲၢ်ကျါလၢပှၢ်ပူၤန့ၣ်တဲဝဲ. စးထီၣ်ဖဲလီၤန့ၣ် တဲဝဲဒၣ် ဘၣ်ဃးဝဲဒၣ်လၢတၢ်အုးဖိမုၣ်တဂၤန့ၣ်ဒုး တၢ်တဲဝဲဒၣ်သးဘုလါခံဘ့ၣ်န့ၣ် တဲဝဲဒၣ် သးဘုလါဧၢ, တၢ်ဘျုးတၢ်ဖှိၣ်လီၤ, လဲၤလူၤက့ၤနကစၢ်န့ၣ်တဲဝဲ လဲၤလူၤန့ၢ်ကစၢ်ယၤနကစၢ်, ဟဲက့ၤတဲယၤတၢ်ဂ့ၢ်တၢ်ကျိၤဘၣ်ဃးလၢနကစၢ်န့ၣ် မ့ၢ်အသံလံဧါ, မ့ၢ်အအိၣ်မူဒံးဧါန့ၣ် ဘၣ်လီၤ. နဟဲက့ၤတဲကျၢၤမ့ၢ်တုၤယၤန့ၣ်ဘျီန့ၣ် ဝဲဒၣ်န့ၣ် ပမူဒါအိၣ်လၢပဘၣ်လဲၤလူၤက့ၤန့ၣ် ပကလဲၤလူၤက့ၤလီၤတဲဝဲ. စးထီၣ်ဖဲလီၤန့ၣ် သးဘုလါခံဘ့ၣ်န့ၣ် ယိၤတဲဝဲ လဲၤလီၤနၤ. ဖဲလီၤန့ၣ် ကၠီဖီၣ်ဃဲတၢ်အဲၣ်တီမုၣ်တဂၤန့ၣ် ကၢထီၣ်ခံန့ၣ် က့ၤဆူပှၢ်ဘျီန့ၣ် လီၤမၢ်ဒီးလီၤတဲဝဲ. တုၤမ့ၢ်လၢက့ၤလၢပှၢ်ဘျီန့ၣ် တဲဝဲဒၣ် ကၠံဒ်သိးတၢ်အုးကံၣ်ကၠံလၢသ့ၣ်ခံဝီတီၤသ့ၣ်န့ၢ်လၢကၠီလီၤ တဲဝဲ ကၠီဖီၣ်ဃဲတၢ်အဲၣ်တီမုၣ်တဂၤန့ၣ်န့ၣ် ဒ်သိးဒိၣ်ထီၣ်ဘၣ်လၢတၢ်အုးကျါအဃိန့ၣ်န့ၣ် ဒ်သိးဟးထီၣ်သ့ၣ်ထီၣ်ဝါသ့ၣ်နာ်က့န့ၢ်ခဲလၢာ်လီၤ. က့ၤဝဲဒၣ်ဆူအမိၢ်အိၣ်လီၤနၤ. က့ၤဆူအမိၢ်အိၣ်လီၤန့ၣ် သးဘုလါခံဘ့ၣ်န့ၣ်လဲၤလံ တဲဝဲဒၣ်. လဲၤဝဲဒၣ်ဆူကစီၤပၤဝ့ၢ်ပူၤန့ၣ် သးဘုလါခံဘ့ၣ်န့ၣ် လဲၤတဲသကိးဒၣ်လၢကျဲနၤနံၣ်နူၤ နံၣ်နူၤ တဲဝဲဒၣ် ပှၤကဘၣ်လဲၤလူၤဃုဝဲသုနၤတဲဝဲ. ပကဘၣ်လဲၤလူၤဃုဝဲဒၣ် အဝဲပကစၢ်ကၠီဖီၣ်ဃဲဝဲသုတဲဝဲ. ပှၤတဂၤတတတ ပှၤသူၣ်ဂ့ၤပှၤသးဝါဒီးတဲဝဲ. အဃိန့ၣ်ဒုးဘၣ်လဲၤလူၤမၤစၢၤဝဲသုနၤ. သးဘုလါန့ၣ်လဲၤတဲဝဲ. လဲၤယူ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 ၤတုၤဝဲဒၣ်လၢကစၢ်စီၤပၤနီတဘျီနာ်က့န့ၣ် လူၤဃုလီၤနၤ. လူၤဃုလီၤကၠီဖိၣ်ဃဲတဂၤန့ၣ် မ့ၢ်အိၣ်ဖဲလဲၣ်အိၣ်ဖဲလဲၣ်န့ၣ် လူၤဃုညါဒီနံၤဒီနၤ သးဘုလါခံဘ့ၣ်နၤကတအိၣ်ဘှံးလၢၤဘၣ်နၤ, မုၢ်ခံးဂ့ၤ မုၢ်နၤဂ့ၤ မုၢ်ဆါခီနၤ ယူၤလူၤဃုလဲၤလၢ်နၤ, လူၤဃုဝဲတဲဝဲ, လူၤဃုလူၤဃုလူၤဃုထံၣ်ဝဲဒၣ်န့ၣ်လၢ ကစီၤပၤနူၢ်ပူၤစီၤပူၤအကပၤအိၣ်တတီၤန့ၣ်လၢတၢ်အီၣ်မ့ၤလီၢ်ကပၤန့ၣ်တဲဝဲဒၣ်, ပှၤကၠီဖိၣ်ဃဲန့ၣ်ဒုး ကစၢ်စီၤပၤဒိးဝဲစုမုၢ်တဘိတဲဝဲ, တၢ်နံၤညါန့ၣ် တၢ်တီကါဝဲဒၣ်စုဒ့ခီၣ်ဒ့ အစုမုၢ်ခီၣ်နၢရဲၣ်န့ၣ်, ပှၤတီကစၢ်စီၤပၤတီကါဝဲလၢာ်လံတဲဝဲ, အိၣ်ဂ့ၤလီၤလၢကစၢ်စီၤပၤဘၣ်ဒိးတိၤဝဲလီၤတဲဝဲတဘျီညါဒုး ဖဲန့ၣ်န့ၣ် သးဘုလါခံဘ့ၣ်န့ၣ် ကွၢ်ကၠူၣ်နၤအ့ၣ် လီၤသးကညီၤတၢ်လံ, နတဲဝဲတဘျီညါဒုး, ဒီးအ့ၣ် ဒီးကစၢ်ဖိၣ်ဃဲတၢ်ဒုး, အ့ၣ် အစုမုၢ်ခီၣ်နၢကျါဒီး ပှၤတီတဘှံးတီတဘှးဝဲညါကိးဘိဒဲးလံ, အဃိန့ၣ်ဒုးဒီး ကၢ်ဒုးညီဝဲလဲၣ်နၤ, သးဘုလါခံဘ့ၣ်န့ၣ် ယူၤလီၤညါကွံဝဲဒၣ်လၢ ကၠီဖိၣ်ဃဲအနၢ်ပူၤန့ၣ်တဲဝဲ, ဖဲန့ၣ်ဘျီန့ၣ် တၢ်တဲဒၣ်ကၠီဖိၣ်ဃဲနၤတဲဝဲ ကၠီဖိၣ်ဃဲဧၢ တဲဝဲဒၣ်ခဲဒုး, ကစၢ်ဧၢ ကစၢ်ဧၢ တဲဝဲဒၣ်ခဲခဲဒုးန့ၣ်, ယကစၢ်မုၣ်နာ်က့ လူၤဃုက့ၤနၤလဲၤလိၤလံ ဒီးမဲာ်ထံဒီးမဲာ်နိ, အဃိန့ၣ်ဒုး ယဟဲကတဲကျၢၤနၤဒ်အံၤနၤ, ကစၢ်ဖိၣ်ဃဲဧၢ, နတၢ်အဲၣ်တီမုၣ်ဒုး ပှၤအိၣ်ခိးဃာ်နၤလၢတၢ်သူၣ်တီသးရၤပူၤလီၤ. ယဆိကမိၣ်ဒုး ယမ့ၢ်က့ၤတဲညီညီလၢနဘၣ်ဒိဘၣ်ထံးနကါဒုးန့ၣ် မ့ၢ်အအိၣ်ဝဲတသ့အိၣ်ဝဲတဘၣ်လၢၤဘၣ် တဘျီညါန့ၣ်ဒုး, ပှၤသးဘုလါခံဘ့ၣ်န့ၣ် ဟဲတဲဒၣ်ဖဲကၠီဖိၣ်ဃဲနၢ်ပူၤ လံၤဝါ လံၤဝါလီၤန့ၣ် ကၠီဖိၣ်ဃဲနာ်က့ဒုးကနၣ်တၢ်တခါဒုး, ယၤနာ်က့သ့ၣ်ဒုး ယကသံလီၤသု, ဆိကမိၣ်လီၤသးဒုး, အတၢ်သူၣ်ဆူၣ်သးဆူၣ်န့ၣ် တအိၣ်လၢၤဘၣ် ကၠီဖိၣ်ဃဲန့ၣ် တအီၣ်ဘၣ်မ့ၤအီၣ်ဘၣ်ထံဘၣ်သီ 10 တီၢ်ဘျီန့ၣ်, ဃိၣ်သံဃဲၤသံတဂၤတၢ်ဒိတၢ်လၢၤဘၣ် တဘျီညါန့ၣ် ဖဲလီၤန့ၣ် တဲဝဲဒၣ်သးဘုလါခံဘ့ၣ်န့ၣ် တၢ်ယူၤဝ့ၤဝီၤဝဲန့ၣ်တပျၢ်လီၤန့ၣ် တၢ်ဟဲယူၤထးဒီးလီၤ တၢ်တဲဝဲဒၣ်ကၠီဖိၣ်ဃဲဒၣ်နၤ, တလိၣ်ဘၣ်နၤ, ဝဲဒၣ်ဒုး ယဟဲကဲတၢ်မဲာ်ချံလီၤ, ယဟဲခိးကွၢ်ဟုၣ်ဝဲမ့ၢ်နသံလၢနမူဒံးတၢ်လီၤနၤ, ယကစၢ်တသံတဘၣ်ဒီး ယကဘၣ်က့ၤတဲဘၣ်ယကစၢ်မုၣ်လီၤ တဘျီညါန့ၣ်, စးထီၣ်ဘျီန့ၣ် ကၠီဖိၣ်ဃဲန့ၣ် တတဲတၢ်နီတမံၤဘၣ်နၤတဲဝဲ, ဖဲန့ၣ်န့ၣ် သးဘုလါခံဘ့ၣ်န့ၣ် ကၢထီၣ်ခံန့ၣ် က့ၤယူၤကဒါချ့တံၢ်တဝဲ, က့ၤယူၤလီၤန့ၣ် က့ၤယူၤဝဲဒၣ်တုၤလၢ အကစၢ်မုၣ်လၢကၠီဖိၣ်ဃဲတၢ်အဲၣ်တီမုၣ်တဂၤန့ၣ်အိၣ်ဘျီန့ၣ် တဲဝဲဒၣ်ဒ်နၤ တၢ်ကွၢ်ထီၣ်ကစၢ်အဝဲ သးဘုလါခံဘ့ၣ်န့ၣ် တၢ်ကွၢ်ထီၣ်ဝဲဒၣ်တၢ်အုးအဖိမုၣ်တဂၤန့ၣ် မဲာ်တဲဝဲဒၣ်ဒ်နၤ, ယကစၢ်ပိာ်ခွါဒုးတသံတဘၣ် နာ်က့ဒုးအစုဒ့န့ၣ်ဒုး ပှၤပာ်ပှၤတီတဘှံးတီတဘှးဝဲအစုမုၢ်ခီၣ်နၢထီၣ်န့ၣ်လၢာ်လံ, ပှၤလီၤသးကညီၤဒိၣ်ဘၣ်, အီၣ်ဘၣ်မ့ၤအီၣ်ဘၣ်ထံဘၣ် ဆိကမိၣ်ဒုး အိၣ်ညါဃဲၤတိကျ့ အိၣ်က့ၤဒီးဃံဒီးဘ့ၣ်လီၤ, တဲဒၣ်တသီၣ်လၢၤဘၣ် အဃိန့ၣ်ဒုးကမၤကစၢ်လၢနၤဒုး လီၤသးကညီၤကၠီဒီလီၤနၤ, တုၤမ့ၢ်လၢ အဝဲတၢ်အုးဖိမုၣ်န့ၣ် နၢ်ဟူထီၣ်လၢသးဘုလါခံဘ့ၣ်န့ၣ် ဟဲက့ၤတဲတၢ်ဂ့ၢ်တၢ်ကျိၤဘျီန့ၣ် တဲဝဲဒၣ် မ့ၢ်ဘၣ်ဃးလၢ တၢ်အုးအဖိမုၣ်တဂၤဒုးအိၣ်တသ့အိၣ်တဘၣ်လီၤန့ၣ် ကတဲာ်ကတီၤကိးပသူကညီလၢကလုၢ်န့ၣ် တဲဝဲဒၣ်လီၤဂာ်ညီလၢ တၢ်သူကလုၢ်သီၣ်ဖးဒိၣ်န့ၣ်တဲဝဲ, ပှၤသီၣ်ဖဲပှၢ်ဝဲန့ၣ်ဘျီန့ၣ် တဲဝဲ ထိၣ်ဖိလံၣ်ဖိတဘ့ၣ် မးတသီၣ်တသဲတယူၤလၢၤဘၣ် တၢ်ဘှ့ၣ်ယအုၣ်တဲဝဲ, ကယဲၢ်မ့ၢ်တၢ်အုးတရၢန့ၣ်န့ၣ် တဲဝဲဒၣ် သီၣ်တဘူၣ်နီတဒုလၢၤဘၣ်နၤ အမိၢ်ဒၣ်လဲာ်န့ၣ် တဲဝဲဒၣ်တၢ်အုးမုၣ်တဂၤန့ၣ် အမိၢ်ဒၣ်လဲာ်န့ၣ် တဲဝဲတသီၣ်လၢၤဘၣ် တၢ်ပှၤဘှ့ၣ်လၢကၠီယၤတဘျီညါန့ၣ်ဒုး စးလီၤန့ၣ် တဲဝဲဒၣ် မ့ၢ်ဘၣ်ဃးလၢကၠီဖိၣ်ဃဲတၢ်အဲၣ်တီမုၣ်လၢတၢ်အုးအဖိမုၣ်တဂၤန့ၣ်ဒုး တၢ်ကွၢ်ထီၣ်မိၢ်မဲာ်တဲဝဲ မိၢ်ဧၢ, ယကလဲၤလူၤက့ၤတၢ်အဲၣ်တီခွါလီၤတဲဝဲ တဘျီညါဒုး သံဂ့ၤမူဂ့ၤဒုး ယကလဲၤလူၤလီၤ, ယကလဲၤလူၤက့ၤကၠီဖိၣ်ဃဲလီၤတဲဝဲ စးလီၤန့ၣ် တဲဝဲဒၣ် မ့ၢ်ဘၣ်ဃးလၢကၠီဖိၣ်ဃဲတၢ်အဲၣ်တီမုၣ်လၢတၢ်အုးဖိမုၣ်န့ၣ်ဒုး ကတဲာ်ကတီၤထီၣ်သးမူနီၢ်လီၤနၤ, ဖဲန့ၣ်ဘျီန့ၣ် တၢ်ကွၢ်ထီၣ်မိၢ်မဲာ်န့ၣ် တဲဝဲ မိၢ်ဧၢ, ဒီးယကလဲၤလီၤ အဃိန့ၣ်န့ၣ် နဲဒၣ်အံၤန့ၣ် အိၣ်လၢလီၢ်ခံန့ၣ် ကတဲာ်ကတီၤဘၣ်ယၤဃာ်နသး, ယကလဲၤလူၤက့ၤတၢ်အဲၣ်တီခွါ အိၣ်ကတဲာ်ကတီၤဃာ်ဘၣ်ယၤနသး, ဒ်သိးလၢကသံၣ်ကသီမ့ၢ်ဂ့ၤ, ဒ်သိးတၢ်လၢတၢ်လိၣ်တၢ်လဲၤလၢနကမၤဘျါက့ၤဝဲဒၣ် ယတၢ်အဲၣ်တီခွါတဂၤအံၤ တၢ်ပူၤလီၢ်မ့ၢ်ဂ့ၤအဂီၢ်န့ၣ် တဲဝဲဒၣ် ကတဲာ်ကတီၤဃာ်ဘၣ်ယၤနသး တဲဝဲ. အမိၢ်တဲအီၤ တဲဝဲဒၣ်န့ၣ် ဖိမုၣ်ဧၢ တဘၣ်ကိၢ်ဘၣ်, ဘၣ်ဃးလၢကသံၣ်ကသီရၢန့ၣ် အိၣ်ဃာ်ဘၣ်စၢၤလၢပှဲၤလံ တလိၣ်ကိၢ်လိၣ်ဂီၤနီတမံၤဘၣ်နၤ, အရ့ဒိၣ်လၢနဟဲက့ၤဆှၢက့ၤနတၢ်အဲၣ်တီခွါတဂၤမ့ၢ်တုၤန့ၣ်ဘၣ်လီၤနၤ. စးထီၣ်ဘျီန့ၣ် တဲဝဲဒၣ်တၢ်အုးမုၣ်တဒုန့ၣ် တၢ်အုးမုၣ်တဂၤန့ၣ်န့ၣ် တၢ်အုးအဖိမုၣ်တဂၤန့ၣ်န့ၣ် တၢ်ကၠိအူလီၤန့ၣ် တၢ်တခွ့လီၤညါ ကၠိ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 လၢဃီသူဃီဂီၤအကျါန့ၣ် လၢ အဝဲဒၣ်ဂ့ၢ်သူဂ့ၢ်ဂီၤအကျါန့ၣ် ကၠိလီၤတူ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 လီၤန့ၣ် တၢ်ကိးပသူထီၣ်လၢကလုၢ်န့ၣ် တဲဝဲဒၣ်တၢ်လဲၤတုၤလၢ ကၠီဖီၣ်ဃဲအဒဲကပၤဖဲန့ၣ်ဘျီန့ၣ် တၢ်ကိးထီၣ်လၢပှၢ်န့ၣ် ယုၢ်ဝါတဲဝဲ တၢ်ကိးလၢယုၢ်ဝါမံၤနၤဧၢ, တကၠိဖိန့ၣ် တုၤမ့ၢ်လၢတဲဝဲဒၣ် ကၠီဖီၣ်ဃဲတၢ်အဲၣ်တီမုၣ်တဂၤန့ၣ် ကိးထီၣ်ယုၢ်ဝါဘျီန့ၣ် တဲဝဲဒၣ် ယုၢ်ဝါတဒုန့ၣ် ဟဲပၢၢ်ထီၣ်နီၢ်ကီၢ်လီၤ တဲဝဲ. ယုၢ်ဝါန့ၣ်ဟဲပၢၢ်ထီၣ်ဘျီန့ၣ် ယုၢ်ဝါန့ၣ်န့ၣ် ထိၣ်ဒိၣ်ထီၣ်သးဘျီန့ၣ် တဲဝဲဒၣ်, ပှၤ တဲဝဲဒၣ်ဖဲန့ၣ်န့ၣ် မ့ၢ်ဘၣ်ဃးလၢတၢ်အုးအဖိမုၣ်တဂၤန့ၣ် တၢ်ကိးထီၣ်ယုၢ်ဝါ ယုၢ်ဝါဒုးန့ၣ် ထိၣ်ဒိၣ်ထီၣ်သးဘျီန့ၣ် တဲဝဲဒၣ်, ပကလဲၤလူၤက့ၤနကစၢ်လီၤ တဲဝဲ, ပကဘၣ်လဲၤလူၤမၤစၢၤက့ၤလီၤ. တဘျီညါဒုး ပကဘၣ်လဲၤလူၤမၤစၢၤက့ၤလီၤန့ၣ် ပမ့ၢ်တလဲၤလူၤမၤစၢၤဘၣ်ဒုးတသ့လၢၤဘၣ်. ယုၢ်ဝါန့ၣ်ကိးထီၣ်တလံနၤ, လံၣ်ဘီဝါ လံၣ်ဘီဝါဒုးနာ်က့ၤပၢၢ်ထီၣ်ယဲလီၤ. တဘျီညါန့ၣ် သးဘုလါနာ်က့ၤပိာ်ထီၣ်လိာ်သးခံန့ၣ် ပြးကနၤလွဲၢ်လံ တဘျီတဲဝဲတဘျီညါဒုး ကၠီဖီၣ်ဃဲဒၣ်တီမုၣ်နာ်က့ၤန့ၣ် ကအံၣ်လၢပှၢ်ပူၤန့ၣ် လီၤဆီမ့ၢ်န့ၣ် ဘၣ်ဃးလၢတဲဝဲဒၣ် လီၤဂာ်ညီလၢဆၣ်ဖိကီၢ်ဖိ ကအံၣ်တခွဲလၢသ့ၣ်ခံဝၣ်တီၤသ့ၣ်န့ၣ်လၢကၠီလီၤနၤ, လွဲၢ်လံ တဲဝဲလဲၤလူၤဝဲဒၣ်ကၠီဖီၣ်ဃဲနၤ, လဲၤလူၤက့ၤကၠီဖီၣ်ဃဲလီၤန့ၣ် လဲၤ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 တုၤဝဲဒၣ်လၢကစၢ်စီၤပၤဝ့ၢ်လံနၤ, တုၤလၢကစၢ်စီၤပၤဝ့ၢ်လီၤန့ၣ် သးဘုလါလဲၤလီၤဆိလီၤတဲဝဲ, သးဘုလါလဲၤပၠးကျဲနၤ, သးဘုလါလဲၤပၠးကျဲဘျီန့ၣ် ယုၢ်ဝါနာ်က့ၤဝၢ်လီၤ လံၣ်ဘီဝါနာ်ဝၢ်လီၤလီၤတဲဝဲ, ဖဲလီၤန့ၣ် တဲဝဲဒၣ်ဘၣ်ဃးလၢကၠီဖီၣ်ဃဲတၢ်ဟဲတီမုၣ်လၢ အဝဲတၢ်အုးအဖိမုၣ်နာ်က့ၤလွဲၢ်ဃုလၢကၠီလီၤတဘျီညါန့ၣ်ဒုး မုၢ်နၤခီလံ, မုၢ်နၤခီလံ, ယုၢ်ဝါတဒုန့ၣ်န့ၣ် လူၤအ့ၣ်သံဝဲဒၣ်ပှၤသၣ်မံညီၤလၢကၠီတဲဝဲ, ပှၤထွံၣ်တရၢၢ်နာ်က့ၤန့ၣ် ကစီၤပၤထွံၣ်တရၢၢ်နာ်က့ၤန့ၣ် ယုၢ်ဝါအ့ၣ်သံလၢကၠီတဲဝဲ, အဃိန့ၣ်ဒီးသးဘုလါန့ၣ် လူၤပၠးကျဲနၤတဲဝဲ, ဟဲနုာ်လီၤတဲဝဲဒၣ် ပှၤခိးကျဲတအိၣ်လၢၤဘၣ် ပှၤခိးကျဲမံခ့လံ, ယုၢ်ဝါန့ၣ်အ့ၣ်သံဝဲဒၣ်ဒီးပှၤခိးကျဲဖဲန့ၣ်တဂၤခံဂၤလီၤန့ၣ် တအိၣ်လၢၤဘၣ်လီၤန့ၣ်, ပှၤကၠီဖီၣ်ဃဲတၢ်ဟဲတီမုၣ်လၢဘၣ်ဃးလၢတၢ်အုးဖိမုၣ်တဂၤန့ၣ် ယိးထီၣ်က့ၤကၠီဖီၣ်ဃဲနၤတဲဝဲ ယိးထီၣ်က့ၤတၢ်တီခွါလၢမုၢ်နၤခီန့ၣ် ကၠီထီၣ်ဝဲလီၤန့ၣ် ကဲ တလၢဟီတၢ်ချၢခံတစဲးန့ၣ် တဲဝဲတၢ်ဒိးထီၣ်ယုၢ်ဝါဒုန့ၣ်အခိၣ်လီၤတဲဝဲ, ယုၢ်ဝါန့ၣ်ထိၣ်ဒိၣ်ထီၣ်သးဘျီန့ၣ် တဲဝဲဒၣ်လၢအချၢခံန့ၣ် အိၣ်ဝဲဒၣ်ကၠီဖီၣ်ဃဲတဂၤဒီး တၢ်အုးအဖိမုၣ်တဂၤန့ၣ်, သးဘုလါတဘ့ၣ်နၤ သးဘုလါခံဘ့ၣ်နၤယိၤလံနၤတဲဝဲ, ဒီးအဝဲ လံၣ်ဘီဝါတဒုနာ်က့ၤပိာ်ဝဲခံန့ၣ် မၢယုၢ်လၢတဘျီညါန့ၣ် တဲဝဲ ဆံးဆံးဖိန့ၣ် လံၣ်ဘီဝါဒုန့ၣ် ချ့ယုၢ်လီၤတဲဝဲ က့ၤကံၣ်ပိာ်လိာ်သးခံန့ၣ် က့ၤဆှၢဝဲဒၣ်ကၠီဖီၣ်ဃဲတဆီတဆီတဆီတနၤဃီန့ၣ် တဲဝဲဒၣ်ဟဲက့ၤတုၤဖြးဝဲဒၣ်လၢ ကစီၤပၤဘၣ်ဃးလၢ တဲဝဲဒၣ်ကၠီဖီၣ်ဃဲတၢ်တီမုၣ်အမိၢ် အမိၢ်ကစီၤပၤတဂၤန့ၣ် တၢ်လီၢ်ယံၤလီၤတဲဝဲ တုၤမ့ၢ်လၢတၢ်အုးဖးဒိၣ်မုၣ်ပှၢ်တဒုန့ၣ် တၢ်အုးမိၢ်ဖးဒိၣ်တဒုန့ၣ်န့ၣ် တဲဝဲဒၣ် ထံၣ်ဒီးကၠီဖီၣ်ဃဲလၢ စုဒ့တိၢ်ခီၣ်ဒ့ အခီၣ်မုၢ်တိၢ် ဒီးစုမုၢ်တိၢ် အစုမုၢ်ညီၣ် စုမုၢ်တဘှံးကၠါန့ၣ်ဘျီန့ၣ် တဲဝဲဒၣ် ပှၤကၠီဖီၣ်ဃဲတဂၤန့ၣ်ဒုတဲဝဲ တလီၤဂာ်ကၠီဖီၣ်ဃဲလၢၤဘၣ် အီတလီၤဂာ်လၢတအီဘၣ်အီဘၣ်နီတစဲးဘၣ်တနွံခံနွံလၢကၠါန့ၣ်ဘျီန့ၣ် တဲဝဲဒၣ် နကွၢ်န့ၣ်တလီၤဂာ်ကၠီဖီၣ်ဃဲလၢၤဘၣ် အိၣ်လီၢ်ဃဲၤတိၢ်ကျ့ ဒီးဃံဒီးဘ့ၣ်က့ၤလီၤတဘျီညါန့ၣ်ဒု တဲဝဲဒၣ်တုၤမ့ၢ်လၢ တၢ်အုးအဖိမုၣ်န့ၣ် တၢ်ကွၢ်ထီၣ်အမိၢ်မဲာ်န့ၣ် မိၢ်ဧၢတဲဝဲ မၤလၢအဂ့ၤကတၢၢ်ဟီ တၢ်အံၤဒု တယံာ်ဘၣ်ဒီး ပကဖျီဝဲဒၣ်ပသးဒီးအဝဲ ကၠီဖီၣ်ဃဲလီၤ. အဃိန့ၣ်န့ၣ် ဂုာ်ကျဲးစၢးလၢအဂ့ၤကတၢၢ် မိၢ်ဧၢနၤ စးထီၣ်ဖဲန့ၣ်ဝံၤဘျီန့ၣ် တဲဝဲဒၣ်မ့ၢ်ဘၣ်ဃးဝဲဒၣ်လၢ ကစၢ်စီၤပၤခူအဝ့ၢ်ပူၤဒုန့ၣ် တုၤမ့ၢ်လၢကၠီဖီၣ်ဃဲလီၤမၢ်ဘျီန့ၣ်ဒု ပှၤနၤ တဲဝဲဒၣ်ကစီၤပၤဒု သူၣ်ပှံၢ်ထီၣ် သူၣ်ဟဲပှံၢ်ထီၣ် သူၣ်ဟဲပှံၢ်ထီၣ် သးဟဲဖျိးထီၣ်လၢမူခိၣ်တတိၢ်လၢဟီၣ်ခိၣ်လိၤတတိၢ် ပှၤအိၣ်ဝဲတသ့အိၣ်ဝဲတဘၣ်လၢၤဘၣ်. တဘျီညါဒု ထူတံၢ်ယီၢ်တံၢ်တၢ်ပှံၢ်ထီၣ်တၢ်ကိးပသူညါလၢဝ့ၢ်ပူၤန့ၣ်တဲဝဲ အထံဖိကီၢ်ဖိကျါန့ၣ်ဒု ကၠီၣ်ထံအီၤလၢကၠီ တဲဝဲဒၣ် စးထီၣ်ဘျီန့ၣ် ကစၢ်စီၤပၤန့ၣ် တဲဝဲဒၣ် တၢ်မၢတၢ်ပျဲၢ်ဖိပျဲၢ်လံၤလၢပှၤထိၣ်တၢ်ဒွးတၢ်သ့ရၢၢ်န့ၣ်န့ၣ်, ဒီးပှၤလၢအူတၢ်လိၣ်တၢ်သ့ ပှၤလၢအအိၣ်ဒီးကသံၣ်ကသီ ပှၤလၢအကျၢခီလၢပှၤခးချံၣ်ဘျၢမ့ၢ်ဂ့ၤ ပှၤခးကျိဘျၢမ့ၢ်ဂ့ၤ, ပှၤလၢကူၣ်ဘၣ်ကူၣ်သ့ကတၢၢ်ရၢၢ်န့ၣ်န့ၣ် ကတဲာ်ကတီၤထီၣ်သးဒီဖှဲးလီၤ တဲဝဲတဘျီညါဒု ကတဲာ်ကတီၤသးပြးပြးန့ၣ်, ကစၢ်စီၤပၤတဲဝဲဒၣ်ဒ်နၤ, ပျဲၢ်ဖိလၢ သုဒွးတၢ်သ့လၢသုထိၣ်တၢ်ဒွးတၢ်သ့ရၢၢ်န့ၣ်န့ၣ်, သုဒွးစၢ်ဝဲမူနီၢ်ဒ်နၤ ဖိၣ်ဃဲတၢ်လီၤမၢ်လၢကျဲယါလဲၣ် မ့ၢ်တၢ်ဟဲဟံးက့ၤလဲၣ်, ဒီးပှၤရၤန့ၣ် အလီၤမၢ်ခါန့ၣ် လဲၤလိၣ်ယဲလဲၣ် မ့ၢ်ယပျဲၢ်ဖိပျဲၢ်လံၤမၤသံခူသူၣ်ဝံၤဟီ မ့တမ့ၢ်န့ၣ်, ယပျဲၢ်ဖိပျဲၢ်လံၤဃဲၣ်လီၤဟီနၤ, ဒွးဝဲမူနီၢ် ဒွးဝဲမူနီၢ် စးလီၤန့ၣ် ကစၢ်စီၤပၤဝံတကျးနာ်က့ဒွးတၢ်လီၤတဲဝဲ, ထိၣ်ဃာ်ဒွးဃာ်န့ၣ် တဲဝဲဒၣ်တမ့ၢ်ဘၣ်နၤ, အတၢ်တီမုၣ်ဟဲလူၤဟံးက့ၤအီၤလီၤတဲဝဲ, အတၢ်တီမုၣ်န့ၣ် ဟဲဒီးပျဲၢ်ဖိပျဲၢ်လံၤဒီဖှဲးတဲဝဲ ဒီးပျဲၢ်ဖိပျဲၢ်လံၤဒု ယုၢ်ဝါဟဲတဲဝဲ, ဒီးလံၣ်ဘီဝါအိၣ်တဒုယဲဒၣ်ဟဲတဲဝဲ ဒီးသးဘုလါခံဘ့ၣ်တဲဝဲ တၢ် ကၠီဖိၣ်ဃဲတုၤမ့ၢ်လၢအမံၤထီၣ်ညါဘျီန့ၣ် တဲဝဲဒၣ် ကစၢ်စီၤပၤန့ၣ်ဒု သူၣ်ပှံၢ်ထီၣ်သးပှံၢ်ထီၣ်တဲဝဲဒၣ်, တဘျီညါဒုန့ၣ် ပမ့ၢ်လဲၤတၢ်တဝီညါန့ၣ် ပကလဲၤလၢပှၢ်ပူၤနၤတဲဝဲ ပကလဲၤမၤလၢကျိဂ့ၤဂ့ၤလီၤ, ပချံၣ်ဆၣ်မ့ၢ်ဂ့ၤ ကျိလၢဂ့ၤဂ့ၤန့ၣ် ပကလဲၤဒွဲၣ်အူပှၢ်နၤတဲဝဲ, ပကလဲၤဒွဲၣ်အူပှၢ်တဘျီညါန့ၣ် ပမ့ၢ်လဲၤဘျီန့ၣ် ပကဒွဲၣ်အူဒီးပှၢ် ပကဟးကိးဒီးသ့ၣ်ဖးဒိၣ်သ့ၣ်ဖးထီန့ၣ်, ပကကိးဝဲလၢပြးပြးလီၤနၤ, ယုၢ်ဖဲလဲၣ်မတၤဒုန့ၣ် အိၣ်သံကဲၤထီၣ်သံဝဲဒၣ်ဝဲန့ၣ် ပကယါလၢပျးလီၤနၤ စးထီၣ်န့ၣ် ကစၢ်စီၤပၤန့ၣ်ဒု သူၣ်ပှံၢ်ထီၣ်သးပှံၢ်ထီၣ် သူၣ်ဟဲဖျိးထီၣ်သးဟဲဖျိးထီၣ်န့ၣ် တ တၢ်မၢလီၤဒၣ်ခ့အပှၤသ့ၣ်တဖၣ်လၢပှၤလၢအိၣ်ဒီးတၢ်သ့တၢ်ဘၣ်သ့ၣ်တဖၣ်န့ၣ် ကၠီထီၣ်ပျံၤကၠီထီၣ်ဖီ, တဲဝဲမ့ၢ်တိဆၣ်ဖိကီၢ်ဖိန့ၣ် ဖီၣ်ကဲခဲလၢာ်လီၤ. တဘျီညါဒုးကသ့ၣ်အကဆီ ဘီၣ်သိၣ်တၢ်ဝဲ ပမ့ၢ်တိကီၢ်န့ၣ် ပကယါခဲလၢာ်လီၤတဲဝဲ. စးထီၣ်ဘျီန့ၣ် ကစၢ်စီၤပၤန့ၣ် ကွဲထီၣ်ဒီးပျဲၢ်ဖိပျဲၢ်လံၤဒီဒူၣ်န့ၣ် ဟဲထီၣ်လူၤဝဲဒၣ်လၢ ကၠီဖီၣ်ဃဲအိၣ်တကပၤလံတဲဝဲ. မ့ၢ်ဘၣ်ဃးလၢ ကၠီဖီၣ်ဃဲအိၣ်တၢ်လီၢ်တတီၤန့ၣ်ဒုး နလဲၤသ့ဝဲလဲၣ် တဲဝဲဒၣ်အိၣ်လၢ လ့သူလ့ဂီၤတၢ်ကဆိးန့ၣ် နကွၢ်ဆူတၢ်ဖီခိၣ်န့ၣ် လ့ဖးလ့ဂီၤတဲဝဲ, နကွၢ်လီၤဆူတၢ်ခါလၢန့ၣ် လ့ဂီၤအံၤလီၤ. အအိၣ်တတီၤတၢ်ခၢၣ်သးန့ၣ် အိၣ်ဝဲဒၣ်ဒီးစုၣ်ဖးဒိၣ်ဖဲန့ၣ်တထူၣ်တဲဝဲ, တထူၣ်တကးဘၣ် စုၣ်ဖးဒိၣ်ဖဲန့ၣ် တပြၢန့ၣ်တစှၤဘၣ်တဲဝဲ. အဒ့အတြၢ်သ့ၣ်တဖၣ်န့ၣ် က့ၤနုာ်ဝဲဒၣ်ဆူလၢတကီၢ်ပူၤန့ၣ် ဘၣ်ဝဲဒၣ်လၢ အဝဲ တၢ်အုးသ့ၣ်တဖၣ်မ့ၢ်ဂ့ၤ တၢ်သူသ့ၣ်တဖၣ်မ့ၢ်ဂ့ၤလၢ အဝဲသ့ၣ်တဖၣ်လ့လိၤလ့ထီၣ်အကျဲအိၣ်ဖးဒိၣ်ဖဲန့ၣ်တဘိတဲဝဲအဃိန့ၣ်န့ၣ် ပှၤမ့ၢ်ဘၣ်ဃးလၢကစၢ်စီၤပၤဒူၣ်န့ၣ်ဒုးဟဲထီၣ်လံနၤ, ကတဲာ်ကတီၤဒီးအခ့အပှၤဒီးကသ့ၣ်ဒီးကဆီန့ၣ် ဟဲထီၣ်ဒီဒူၣ်ဒီထၢကိးပသူကိးပတီၤကလၢ်တဘျီညါန့ၣ်ဒုး, မ့ၢ်ဘၣ်ဃးလၢကၠီဖီၣ်ဃဲန့ၣ်ဒုး တဲဝဲဒၣ် တၢ်အုးမိၢ်ပှၢ်ဖးဒိၣ်တဒုန့ၣ်န့ၣ် ဒီးပျဲၢ်ဖိပျဲၢ်လံၤတၢ်အုးလၢအကဲကသံၣ်သရၣ်ဒူၣ်နာ်က့ဒုးအိၣ်ယံာ်လီၤတဲဝဲ, လၢတၢ်အုးကျါနာ်က့ကျၢခီအိၣ်ဒီဒူၣ်ယံာ်နၤ လဲၤဃုန့ၢ်တၢ်မတၤဒုးလဲၣ်န့ၣ် သ့ၣ်ဒ့ဝၣ်ဒ့ဧါ သ့ၣ်ဂံၢ်ဝၣ်စ့ဧါ သ့ၣ်လၣ်ဝၣ်အုၣ်ဧါ, ဟဲက့ၤမၤဝဲဒၣ်ကၠီဖီၣ်ဃဲန့ၣ် တုၤလၢကၠီဖီၣ်ဃဲန့ၣ် ဘျါလီၤသ့ၣ်နီၣ်ထီၣ်က့ၤသးအီၣ်မ့ၤအီထံ ဂံၢ်ဘါဟဲက့ၤထီၣ်တဘျီန့ၣ် တဲဝဲဒၣ် ကၠီဖီၣ်ဃဲဒၣ်တီမုၢ်န့ၣ် တၢ်ကွၢ်လီၤဝဲဒၣ်ကၠီဖီၣ်ဃဲန့ၣ် တဲဝဲဒၣ်, ကၠီဧၢ တဲဝဲဒၣ်တဘျီညါအံၤဒုး ပတဘၣ်တူၢ်စိသးလၢၤဘၣ်နၤ, ပကဘၣ်ဒုးလီၤ, ပဝဲဒၣ်အံၤဒုး ပမူဒါလၢပကဘၣ်မၤကၣ်က့ၤတၢ်လီၤ, ပှၤမၤနၤဘျီဘျီယါအံၤဒုး တညီလၢၤဘၣ် ပကဘၣ်မၤကၣ်က့ၤတၢ်လီၤ, ပမ့ၢ်တမၤကၣ်က့ၤတၢ်ဘၣ်ဒုး တသ့ဘၣ် ဘၣ်မနုၤဃိလဲၣ်န့ၣ်, ပှၤဒူၣ်န့ၣ် တၢ်ပာ်လံာ်ပာ်ကဲဒိၣ်ဘၣ်နၤ, အဃိန့ၣ်ဒုး ပကဘၣ်မၤကၣ်က့ၤလီၤနၤ တဲဝဲဒၣ် စးထီၣ်လၢကၠီဖီၣ်ဃဲဒီးတၢ်အုးမုၢ်ခံဂၤန့ၣ်န့ၣ် ကတဲာ်ကတီၤဒီးပျဲၢ်ဖိပျဲၢ်လံၤန့ၣ် ကဝၢ် ready ထီၣ်လိာ်သးပြးခီလီၤဃာ်ပှၤခိၣ်အံၤလီၤတဲဝဲ. မ့ၢ်ဘၣ်ဃးလၢပှၢ်ပူၤန့ၣ် သးဘုလါနာ်က့ မ့ၢ်ဘၣ်ဃးသးဘုလါတဒူၣ်ဒုးလၢအဖှဲးန့ၣ်ဒုး နလိၣ်နတဲလၢၤဘၣ်နၤ. သးဘုလါနကွၢ်ဖီညါန့ၣ် ဖျါညီသူဖးကတရံးဖးန့ၣ် ဘၣ်ဃးလၢယုၢ်နာ်က့တဒူၣ်ဒုး နလိၣ်နတဲလၢၤဘၣ် တဲဝဲ. ပှၢ်တဘ့ၣ်န့ၣ်အပူၤန့ၣ် ယုၢ်ဝါ ကယဲၢ်မ့ၢ်ယုၢ်ဝါန့ၣ် ကိးထီၣ်အပျဲၢ်ဖိယုၢ်န့ၣ် ယုၢ်ဖးညါန့ၣ် နကွၢ်ယုၢ်ခိဧါ ယုၢ်ဃိးဧါ ယုၢ်ထံဧါ ယုၢ်မတၤဒုလဲၣ်န့ၣ် အိၣ်ညါပြိပာ်န့ၣ် နကွၢ်ယုၢ်ဖးညါန့ၣ် အိၣ်ညါတပူၤတပူၤန့ၣ် နကွၢ်န့ၣ် နလီၤပျံၤလီၤဖုးနၤ. ဒီးနကွၢ်ဒီးလၢလံၣ်ဘီတကျးဒုး တဲဝဲဒၣ် လံၣ်ဘီဖှဲးနာ်က့ဒုး နလိၣ်နတဲလၢၤဘၣ်နၤ. နကွၢ်လၢန့ၣ်လံၣ်ဘီ နကွၢ်လၢဝၣ်ခံဒီးလံၣ်ဘီ နကွၢ်လၢဝၣ်ကလီၤခံအလံၣ်ဘီ နကွၢ်လၢစုၣ်ခံအလံၣ်ဘီလဲၤလဲၤတဲဝဲ. ပှၢ်ဖဲန့ၣ်နာ်က့ နကွၢ်လၢတၢ်အုးသ့ၣ်တဖၣ်န့ၣ်ဒုးန့ၣ် တမ့ၢ်တၢ်အုး တမ့ၢ်ဖဲတဖှဲးလၢၤဘၣ်နၤ. ကယဲၢ်မ့ၢ်တၢ်အုးသ့ၣ်တဖၣ်န့ၣ်ဒုး ကၠီဃာ်ဒီးလၢၢ်ဒီးလ့ ကၠီဒီးလၢၢ်ဖးဒိၣ်န့ၣ် အိၣ်လၢသ့ၣ်ခံန့ၣ် တဲဝဲဒၣ် ကၠီဒီးလၢၢ်ဖးဒိၣ်ဂၤဖျၢၣ် ဂၤဖျၢၣ်နကတဲာ်ကတီၤသးန့ၣ် ဒီဒူၣ်ဒီထၢန့ၣ် မ့ၢ်ဘၣ်ဃးလၢ ကၠီဖီၣ်ဃဲဒၣ်တၢ်တီမုၢ်ခံဂၤနာ်က့ဒုး ကတဲာ်ကတီၤသးယံာ်လီၤ တဲဝဲဒၣ်လၢခိခိၣ်တကပၤန့ၣ်ဒုး ပှၢ်ခိးဖျဲလဲၣ် မ့ၢ်ဘၣ်ဃးလၢကၠီဖီၣ်ဃဲဒီး အဝဲအတၢ်တီမုၢ်တၢ်အုးဖိမုၣ်န့ၣ်ဒုး အဝဲသ့ၣ်န့ၣ်ဒုး ကခိးဖျဲလီၤတဘျီညါဒုး မ့ၢ်ဘၣ်ဃးလၢတၢ်အုးမိၢ်ပှၢ်ဖးဒိၣ်လၢ အဝဲဒၣ် တၢ်အုးမုၣ်ဖိတဂၤန့ၣ် အမိၢ်တကဒုန့ၣ်ဒုး တဲဝဲဒၣ် ပှၢ်တၢ်ကျိၤထီၣ်ဒီးခိၣ်သၣ်ဃံခိၣ်ကျိၤမူနီၢ်န့ၣ် တဲဝဲဒၣ် ခိၣ်ကျိၤန့ၣ် တမ့ၢ်ခိၣ်ကျိၤယိယိဖိဘၣ်တဲဝဲ ခိၣ်ကျိၤတၢ်ဃံနၤဧၢတဲဝဲ ခိၣ်ကျိၤတၢ်ဃံတဘိန့ၣ် ကျိၤထီၣ်ဝဲဘျီန့ၣ် တဲဝဲဒၣ် ကယဲၢ်မ့ၢ်တၢ်အုးတဖၣ်ညါန့ၣ်ဒုးန့ၣ် တုၤမ့ၢ်လၢအဝဲ တၢ်အုးမိၢ်ပှၢ်ဒုးန့ၣ် မၤဟးလီၤတလိၣ်ဂ့ၤတလိၣ်န့ၣ် တၢ်အုးဖိကျါန့ၣ် နဆ့ၣ်နီၤယူးယီၣ်ပာ်ကဲတၢ်ကိးဒုဒဲးလီၤနၤ. ပှၢ်ခိးလီၤလံ ကစၢ်စီၤပၤတဖှဲးန့ၣ်ဒုးန့ၣ် ဟဲထီၣ်ကတုၤဆံးလဲၣ်န့ၣ် ပှၤခိးလီၤပှၤခိၣ်န့ၣ် ပှၤခိးလီၤဃာ်ပှၤအခိၣ်ဃဲဃဲလံလဲၣ်ဒုး ဖဲလီၤန့ၣ် ကၠီဖီၣ်ဃဲန့ၣ် က့ၤလၢသဝီပူၤလီၤတဘျီညါ က့ၤခီလၢသဝီဘျီန့ၣ် တၢ်တဲဒၣ်ကစၢ်အဝဲ တၢ်ဒိၣ်သဝီသးပှၢ်န့ၣ် တဲဝဲဒၣ် တၢ်ဒိၣ်သဝီသးပှၢ်ဧၢ ဝဲဒၣ်ဒုး တဲနမ့ၢ်ထံၣ်ဝဲဒၣ် ကစၢ်စီၤပၤမ့ၢ်ဂ့ၤဒီး ပျဲၢ်ဖိပျဲၢ်လံၤဒုးန့ၣ် မ့ၢ်ဟဲန့ၣ်တဲ အဝဲဒၣ်ဒုး မၢလဲၤဃီၤလၢယဒဲလၢပှၢ်လၢယအိၣ်လၢယဒဲတပၤန့ၣ် မၢလဲၤဃီၤလၢန့ၣ်တကပၤန့ၣ် မၢမၤစိာ်တၢ်ဖဲဒူဖိသဝီပူၤဖဲတဂ့ၤ တဲအီၤ မၢလဲၤဃီၤလၢယဒဲအိၣ် ယဒဲလၢ ညါကၢလဲၤလီၢ်တကပၤန့ၣ်န့ၣ် မၢလဲၤဃီၤလၢန့ၣ်တကပၤဒီး ပျဲၢ်ဖိပျဲၢ်လံၤန့ၣ် လဲၤမးအါ စးထီၣ်ဖဲဘျီန့ၣ် ပှၢ်မ့ၢ်ဘၣ်ဃးလၢသဝီသးပှၢ်န့ၣ်ဒုး ကွၢ်ထီၣ်ကၠီဖီၣ်ဃဲမဲာ်န့ၣ်ဒုး သူၣ်တမုာ်သးတမုာ် ပီၢ်ဝဲဒၣ်ကၠီဖီၣ်ဃဲခံလၢာ်ယ့ၢ်ဘၣ်. ကယါစၢၤကၠီဖီၣ်ဃဲယ့ၢ်လီၤ တဘျီညါဒုး သဝီသးပှၢ်ပှၤသဝီဖိသ့ၣ်တဖၣ်န့ၣ်ဒုး သူၣ်တမုာ်သးတမုာ်ဝဲဒၣ် ကစၢ်စီၤပၤတဂၤနီတဂၤလၢၤဘၣ်. ဘၣ်မနုၤဃိလဲၣ်န့ၣ် တဲဝဲဒၣ်ကစၢ်စီၤပၤန့ၣ် ဟဲထီၣ်န့ၣ် ဟဲမၤသံဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် ဒီဒူၣ်ညါ တကးဒံးဘၣ်န့ၣ် ပှၤဖိမုၣ်ဖိမၢၤမ့ၢ်ဂ့ၤ ပှၤဖိဒံဖိသၣ်မ့ၢ်ဂ့ၤ ဘၣ်မးမၤသံမၤဆူၣ်မၤစီၤန့ၣ် မၤတ့ၢ်တ့ၢ်လီၤနၤ. စးထီၣ်ဘျီန့ၣ် မ့ၢ်ဘၣ်ဃးလၢသဝီသးပှၢ်န့ၣ် တၢ်ကွၢ်ထီၣ်ကၠီဖီၣ်ဃဲမဲာ် တဲဝဲဒၣ်ကၠီဖီၣ်ဃဲ တလိၣ်ဘၣ် ဖိဒိၣ်ခွါ, ပဝဲဒၣ်နာ်က့သ့ၣ်ဒုး ဖဲပမၤစၢၤနၤသ့လီၤဒီး ပကမၤစၢၤနၤယလီၤတဘျီညါဒုး ပတူၢ်တန့ၢ်ခီၣ်တကဲလၢယဘၣ် ပှၤညီဟဲမၤသးဒ်ဒုး ဟဲဒိၣ်စိဟဲဒိးဘၢ အဲၣ်ဒိးဟဲပၢ အဲၣ်ဒိးဟဲမၤဆူၣ်မၤစီၤဒၣ်လဲာ်လဲၣ်ဒုး ပမၤတပ့ၢ်လၢၤယဘၣ် ဝဲဒၣ်နာ်က့သ့ၣ် ပတူၢ်တကဲလၢၤဘၣ်နၤ စးထီၣ်လီၤန့ၣ် တဝီသးပှၢ်နာ်က့ဒီး ပျဲၢ်ဖိပျဲၢ်လံၤဒီး ပှၤဒူဖိသဝီဖိသ့ၣ်တဖၣ်နာ်က့ဒုး တနီၤနီၤဒုး စံၣ်ခူသူၣ်ဃါလံနၤ. တနီၤဒုးအိၣ်လၢတဝီပူၤနာ်က့န့ၣ် အိၣ်ဝဲဒၣ်လၢတၢ်ပလီၢ်တၢ်ပဒီပူၤလီၤနၤ. ဒီးဖဲန့ၣ်ဘျီန့ၣ် တဲဝဲဒၣ် တဝီသးပှၢ်န့ၣ် တၢ်ကွၢ်ဝဲဒၣ်ကၠီဖီၣ်ဃဲမဲာ်န့ၣ်ဒီး ကၠီဖီၣ်ဃဲဧၢ, တဘၣ်နီတမံၤဘၣ်, ဖါတံၢ်နၤခိၣ်နူာ်စံၣ်ထီၣ်တကွဲးယဲၢ်လိၣ်ဘၣ်နၤ. ပှၤဒူၣ်န့ၣ်န့ၣ် မ့ၢ်ဟဲအီထံလၢတဝီပူၤန့ၣ် ဖါတံၢ်ကမၤဒီး အဝဲကသံၣ်ဒံးတဝဲ, အီၣ်ဒၣ်လၢအ့ၣ်လူပှၢ်တၢၢ်လၢမၤတပ့ၢ်လၢၤဘၣ်န့ၣ် သံန့ၣ်တဝဲ, ကၠီဖီၣ်ဃဲကနၣ်တၢ်တခါကဲနၤဒီး တၢ်ကွၢ်ထီၣ်ဝဲဒၣ်ဖါတံၢ်တဝီသးပှၢ်မဲာ်တဝဲဒၣ်တံၢ်, နၤတကွဲးပဲ, ဒုးအီလူမ့ၢ်နၤ, ဒုးအီလူမ့ၢ်နၤ, ကစၢ်စီၤပၤတၢ်န့ၣ် အီသံးဝံၣ်ယံၤ, လၢသံးကျါန့ၣ် ပၢလီၤဒီးကသံၣ်ဘုၣ်န့ၣ်တဝဲ, မ့ၢ်ပၢလီၤဒီးကသံၣ်ဘုၣ်န့ၣ် ကွၢ်လၢနကူၣ်ဘၣ်ကွဲးကွဲးန့ၣ်, ဖဲလီၤန့ၣ် တဝီသးပှၢ်ဒုးဒွးကဲးလံ, အိၣ်ခ့နၤဝဲဒုးန့ၣ်, ကမၤလၢပှၤအီၣ်ဒၣ်ရဲၣ်ပှၤအ့ၣ်လူတကွဲးနီၤ, ဖဲန့ၣ်ဘျီန့ၣ် တဲဝဲဒၣ် ကၠီဖီၣ်ဃဲန့ၣ် လဲၤတဲကျၢၤဒၣ်တဝီသးပှၢ်န့ၣ်ဝံၤလီၤန့ၣ် ကၠီဖီၣ်ဃဲန့ၣ် ဟဲက့ၤဃီၤလၢပှၢ်ပူၤလီၤတဝဲ, ဟဲက့ၤဃီၤတုၤလၢပှၢ်ဘျီန့ၣ် စးထီၣ်ဖဲန့ၣ် မ့မ့ၢ်ဘၣ်ဃးလၢဖါတံၢ်တဝီသးပှၢ်ဒုးတဲဝဲဒၣ်, တၢ်မၤတၢ်ချီထီၣ်ပသ့ထံချီန့ၣ် တၢ်မၤလီၤဒီးတၢ်နုၢ်ထံသၣ်ဆၢကလၢ်န့ၣ်, နလၢကျါန့ၣ်ဒုး တၢ်မၤဒီးကသံၣ်လၢပှၤမ့ၢ်အီၣ်ဒုး တကွံာ်ခံကွံာ်ဒုး ဟုးဖၢလူတပှၢ်တၢၢ်ဒုး တဲဝဲဒၣ်နမၤတပ့ၢ်လၢၤဘၣ်ဝဲန့ၣ်ဒုး, စးထီၣ်န့ၣ်န့ၣ် တဲဝဲဒၣ်ကစၢ်စီၤပၤနာ်က့တယံာ်တမီၢ်န့ၣ် ကစၢ်စီၤပၤတၢ်န့ၣ်န့ၣ် ဟဲထီၣ်တုၤဟံၣ်လီၤနၤဒီး ပျဲၢ်ဖိပျဲၢ်လံၤဒီဒူၣ်, ဒီးပှၤလၢအဒွးတၢ်သ့ ပှၤလၢအထိၣ်တၢ်သ့ ဒွးတၢ်သ့ ဝံဧိၤမီၢ်ဧိၤဧါ, ပှၤလၢအခးချံၣ်ဘျၢ ပှၤလၢအခးကျိဘျၢ ပှၤလၢအကျီသ့မတၤသ့ကျါန့ၣ် ဟဲထီၣ်လၢကၠီစိၣ်လၢစိၣ်ဖးယၤတဝဲ ဟဲထီၣ်ညါဒီဒူၣ်ဒီထၢဒီးကသ့ၣ်ဒီးကဆီဒီးလံနၤ တဲဝဲဒၣ် ပှၤတဘျီညါန့ၣ်ဒုးဒီဒူၣ်ဒီးလံ, ဟဲထီၣ်တုၤဝဲဒၣ်လၢတဝီပူၤဘျီန့ၣ် တဲဝဲဒၣ် ဖါတံၢ်တဝီသးပှၢ်န့ၣ် ဒုးအီၣ်လီၤလံ တဲဝဲဒၣ်ဒီးတၢ်နုၢ်ထံသၣ်ဆၢန့ၣ် တူၢ်လိာ်ခီၣ်ဆၢဝဲ, ဖီန့ၢ်ဝဲဒီးတၢ်အီၣ်တၢ်အီဝံၣ်ဝံၣ်ဆၢဆၢယၤတဝဲ, ပှၤကစၢ်စီၤပၤနာ်က့ဒုး တဲဝဲဒၣ်တၢ်အီၣ်လံနၤ, အီၣ်ဒီးသ့န့ၣ် ဝါဝံၣ်တံၢ်တဝဲ, ပျီၢ်မုာ်မး တဲဝဲဒၣ်ဖဲန့ၣ်န့ၣ် ပှၤဖါတံၢ်တဝီသးပှၢ်နာ်က့ဒုး တူၢ်ဆါခီၣ်ဆါသးလၢ ကကွ့ဝဲဒၣ် အဝဲကစီၤပၤတဒူၣ်နာ်က့ဒုး တူၢ်ဆါခီၣ်ဆါသးမူနီၤလီၤနၤ, ပှၤမဲာ်မုာ်နါဆၢဂ့ၤမး တၢ်နံၤညါဒုးတဝီသးပှၢ်အံၤဒုး ကူၣ်ဝဲဒၣ်ပှၤကညီန့ၣ်ဃဲဃဲ ပှၤမ့ၢ်ဘၣ်ဃးလၢကစၢ်စီၤပၤပျဲၢ်ဖိပျဲၢ်လံၤဒူၣ်န့ၣ်ဒုး သူၣ်ခုသးခုနံၤဝဲပျီၢ်ကဒီးလဲၤလၢ်နၤတဝဲ, ပှၤပျီၢ်တံၢ်တဲဝဲဒၣ်ဖဲန့ၣ်န့ၣ် အီသံးဘၣ်ညါအီသံး အီတၢ်နုၢ်ထံဘၣ်ညါအီတၢ်နုၢ်ထံ အီမ့ၤဘၣ်ညါအီလီၤတဝဲ, ပှၤတပျၢ်ဖိမုၢ်နၤထီၣ်လံ ကယီကယီလံတဝဲဒၣ်, ကစၢ်စီၤပၤန့ၣ် တၢ်တဲဒၣ်ဒ်နၤ ဖိလံၤသ့ၣ်ဧၢတဝဲ ခဲမုၢ်ဆ့ၣ်ကီးဒီး ပကလဲၤဝဲဒၣ်လၢတဝီသးပှၢ်လၢတၢ်ကလဲၤပျးဘၣ်လၢကၠီဖီၣ်ဃဲအိၣ်တၢ်လီၢ်တၢ်ကျဲလီၤနၤ, အဃိန့ၣ်ဒုး တနၤဒုးတနီၤနီၤဒုးဒီး ကတဲာ်ကတီၤထီၣ်ဘၣ်ယသးတဝဲ, ဒီးဘၣ်ခိးဒီးက့ၤတဝဲ ခဲကၢန့ၣ် ယုၢ်ဖးဒိၣ်ကဟဲအီၣ်ဒီးသုဒီး ခဲကၢဒီး ယုၢ်ဝါဒုးန့ၣ် ကဟဲအ့ၣ်ဒီးသုဒီး ပလီၢ်သုသးမူနီၤနၤ, စးထီၣ်ဖဲတၢ်နၤန့ၣ်န့ၣ် တဲဝဲဒၣ်တုၤမ့ၢ်လၢဖါတံၢ်တဝီသးပှၢ်ဒုးအီၣ်ဒုးအီလီၤဒၣ်န့ၣ်ဝံၤလီၤန့ၣ် ဝံၣ်ဝံၣ်ဆၢဆၢန့ၣ်ဝံၤလီၤန့ၣ် တဲဝဲဒၣ် မုၢ်ဆ့ၣ်ထီၣ်ဘျီန့ၣ် တဲဝဲဒၣ် ကစၢ်စီၤပၤပျဲၢ်ဖိဒိၣ်န့ၣ်ဒုး ထီၣ်တၢ်ဟးလီၢ်န့ၣ်နာ်က့န့ၣ် ပှၤထီၣ်တပ့ၢ်လၢၤဘၣ်နၤ စံၣ်ထီၣ်တၢ်ဟးလီၢ်န့ၣ် ထီၣ်တကဲလၢၤဘၣ်, ထီၣ်ဝံၤန့ၣ်အဲၣ်ဒိးထီၣ် ထီၣ်ဝံၤန့ၣ်အဲၣ်ဒိးထီၣ်လီၤ ဟုးဖၢဝံၤဘၣ်ညါန့ၣ်ဒုး တဲဝဲမၤတပ့ၢ်မၤတပီလၢၤဘၣ်နၤ, ဒီးကစၢ်စီၤပၤတၢ်နာ်က့ဒုး အီသံးနာ်က့ဒုးတၢ်တဘျီန့ၣ် ပှၤမံပၢထီၣ်လံ, နာ်က့န့ၣ် ကစၢ်စီၤပၤတၢ်မံတပၢထီၣ်ဒံးဘၣ်နၤ တၢ်တဂၤဒုး, တၢ်နံၤညါန့ၣ်ဒုးတၢ်လီၤဆီနၤ, ပှၤတုၤမ့ၢ်လၢကစၢ်စီၤပၤနီၣ်ထီၣ်သးလီၤန့ၣ် ခိၣ်သၣ်ဃံဆါတူၢ်ယူၤဆါဆဲးဖီတဝဲ, ကဘၣ်လဲၤလၢကၠီဖီၣ်ဃဲအိၣ်ဒံးတဝဲ, တဝီသးပှၢ်ဧၢ လဲၤဆှၢပှၤဟီနၤ, ပှၤ ကစၢ်စီၤပၤန့ၣ်ဒီးပျဲၢ်ဖိပျဲၢ်လံၤဒီးဒူၣ်န့ၣ်ဒုး ကတဲာ်ကတီၤထီၣ်သးဒီးကသ့ၣ်ဒီးကဆီဒီးကျိဒီးဝၣ်န့ၣ်, ပြးလီၤတဘျီန့ၣ်ဒီးပျံၤဒီးဆှီၣ်န့ၣ် လဲၤဃီၤဝဲဒၣ်ဆူတဝီချၢဃံလၢကၠီဖီၣ်ဃဲလဲၤဖဲးဃုာ်လီၤလၢ တဲဝဲဒၣ်လၢ ပှၢ်ဖးယီၤ ပှၢ်ဖးလဲၢ် ပှၢ်ဖးယီၤတၢ်လီၢ်ဖးဒိၣ်တတီၤန့ၣ်ဘျီန့ၣ် တဲဝဲဒၣ်, မ့ၢ်လၢကျဲန့ၣ်ဒုး ကၠီဖီၣ်ဃဲအတၢ်အုးမ့ၢ်ဂ့ၤ ကၠီဖီၣ်ဃဲအယုၢ်ဝါမ့ၢ်ဂ့ၤ ကၠီဖီၣ်ဃဲအလံၣ်ဘီဝါမ့ၢ်ဂ့ၤ သၣ်ဘုလါဒူၣ်န့ၣ်န့ၣ်ဒုး ကတဲာ်ကတီၤထီၣ်သးပြးပြးလံ, သၣ်ဘုလါခံဘ့ၣ်လၢအဝဲဒၣ် တၢ်ကိးဝဲဒၣ် ကၠီဖီၣ်ဃဲလၢကစၢ်ခံဘ့ၣ်န့ၣ်န့ၣ် သၣ်ဘုလါခံဘ့ၣ်န့ၣ်ဒုး ဟဲဆီကွၢ်စူၣ်တၢ်လၢမုၢ်နၤခါလၢမုၢ်ဆါခီလၢပှၤဟဲတုၤခါလံ, လဲၤယူၤဝ့ၢ်ဝီၤဃဲဃဲနာ်က့န့ၣ် ပှၤတကျၢၤဘၣ် မ့ၢ်န့ၣ်ခံဂၤဒီး မ့ၢ်န့ၣ် သၣ်ဘုလါခံဘ့ၣ်န့ၣ်ဒုး လဲၤယူၤနာ်က့ပှၤတသ့ၣ်ညါဘၣ်တဲဝဲ, တ တၢ်ယဝ့ၤဝီၤ တၢ်ဟဲက့ၤတဲယၤဝဲဒၣ်ကၠီဖီၣ်ဃဲန့ၣ် ဃဲဃဲလံနၤ, ဟဲက့ၤတဲလီၤ တၢ်နံၤညါဒုး ပှၤဟဲဃီၤလံ ပှၤဟဲဃီၤလံ, ဖိသ့ၣ်လံၤသ့ၣ်ဧၢ, ကစၢ်ဧၢ, ကစၢ်ဖိၣ်ဃဲဧၢ, ဒီးကစၢ်မုၣ်တၢ်အုးဖိမုၣ်ဧၢ တဲဝဲကတဲကတီၤသးဟီ, အါစးထီၣ်မ့ၢ်တဲဝဲဒၣ်တၢ်အုးဖိမုၣ်န့ၣ် ကိးထီၣ်ညါလၢ တၢ်အုးကျီန့ၣ် ကွံကွံကွၢ်ကွၢ်ကလၢ်န့ၣ်ဘျီန့ၣ် တဲဝဲဒၣ်, တၢ်အုးတရၢန့ၣ်ဒုး ကိးပသူဝဲသ့ၣ်လၢပှၢ်ပူၤ တၢ်သူမ့ၢ်ဂ့ၤ တၢ်အုးမ့ၢ်ဂ့ၤ ကိးပသူလၢပှၢ်ပူၤန့ၣ် ကိးညါကိးပှၢ်, သီၣ်နီၢ်ကနၣ်လၢသ့ၣ်ခံန့ၣ် သီၣ်ကထူၣ်ကထီပြိပာ်ဘျီန့ၣ် တဲဝဲဒၣ်, ဟ့ၣ်ထီၣ်လိာ်သးဆဲးလံလၢကျီလၢကျါန့ၣ်ဒုး ready လံ တဲဝဲအခီပညီန့ၣ်, အါစးထီၣ်မ့ၢ်သးဘုလါတဒူၣ်ဒုးန့ၣ် တဲဝဲဒၣ်မ့ၢ်နကွၢ်လီၤသ့ၣ်လၢ်လိၤန့ၣ်ဒုးန့ၣ်, လါဖးသးဘုလါတကျးဒုး လီၤဘျီလီၤမုၢ်လီၤပျံၤလီၤဖုးတၢ်ဒုးတဲဝဲ ဒီးနကွၢ်ကဒီးလၢတၢ်ကပီၤကပၤလၢတၢ်ပူၤဧါ တၢ်ကပီၤကပၤနာ်က့ယုၢ်တကျးဒုးန့ၣ် တဲဝဲဒၣ်တနီၤနီၤန့ၣ်ဒုး ယုၢ်မ့ၢ်အမဲဖးထီတဲဝဲ အမဲဖးထီအိၣ်တနီၤ ယုၢ်တနီၤနီၤန့ၣ်ဒုး အမဲကျါန့ၣ်ဒုး ဖးထီအ့ၣ်တၢ်ဒုးတဲဝဲ လီၤပျံၤလီၤဖုးတဲဝဲ, ဒီးလံၣ်ဘီတဒူၣ်နာ်က့ဒုး လိၣ်နတဲလၢၤယဘၣ် နကွၢ်ဟီနကွၢ်လၢန့ၣ် ကိးသီၣ်ညါတီတီတၢ်တၢ်တီတီတၢ်တၢ်လၢဝၣ်ခံသ့ၣ်ခံကလၢ်န့ၣ် တဂၤလၢဖှဲးလၢကတဲာ်ကတီၤသးလၢပှ့ၤတဒၣ်အံၤလီၤ လၢကျီလၢကျါန့ၣ်ဒုး ကတဲာ်ကတီၤလိာ်သးဒီဖှဲးန့ၣ် တဲဝဲဒၣ်, ကစီၤပၤဖှဲးန့ၣ် ဒီးအပျဲၢ်ဖိပျဲၢ်လံၤဒီး ပှၤလၢအဒွးတၢ်သ့ ပှၤလၢအခးချံၣ်သ့ ပှၤလၢအခးကျိသ့ ပှၤလၢအကျၢအခီၣ်တကျးန့ၣ် ဟဲဃီၤဝဲဒၣ်လံနၤ တဝီသးပှၢ်ဟဲဆှၢလံတဲဝဲ ဟဲဘျီန့ၣ် တဲဝဲဒၣ်တဝီ အဝဲကစၢ်စီၤပၤပျဲၢ်ရၢၢ်နာ်က့တုၤလၢမ့ၢ်အီၣ်ဘၣ်တၢ်နုၢ်ထံဖှဲးန့ၣ်ဒုး ပှၢ်အ့ၣ်ဆါန့ၣ်တဘျဲနီတဘျီလၢၤဘၣ် ထီၣ်တၢ်လီၢ်န့ၣ်တဘျဲနီတဘျီလၢၤဘၣ်နၤတဲဝဲ, ပှၢ်ဟဲလၢပှၢ်ဝဲန့ၣ် ပှၢ်ဟးထီၣ်လီၤ ဟးထံၣ်လီၤအခံတလံနၤတဲဝဲ, မ့ၢ်န့ၣ်ကျါဒ်န့ၣ် ယုၢ်အအ့ၣ်တဲဝဲ ယုၢ်အ့ၣ်အီၤပျၢ်န့ၣ် တဲဝဲဒၣ်, သးဘုလါကျါနာ်က့ဒုး ကတၢၢ်ထီၣ်ကတၢၢ်လီၤယိလၢပှၤမဲာ်သၣ်ချံပူၤနီၤ နၢလၢပှၤနါဒ့ခံပူၤနီၤ နၢလၢပှၤနၢ်ပူၤနီၤတဲဝဲ သးဘုလါကျါန့ၣ် ရၤဘီရၤမုၢ်ဒိၣ်မး ဘျီန့ၣ်နာ်က့ဒုး မ့ၢ်ဘၣ်ဃးလၢ လံၣ်ဘီတကျါန့ၣ်ဒုး ဟးအ့ၣ်ပှၤနါဒ့ခံမုၢ်ဂ့ၤ ဟးအ့ၣ်ပှၤစုဒ့ခီၣ်ဒ့နာ်က့ဒုး ချ့တံၢ်တဲဝဲ, ပှၢ်ယုၢ်တကျါန့ၣ်ယါလံတဲဝဲ, ဖဲန့ၣ်ဘျီန့ၣ် ဟဲဃီၤဝဲဒၣ်ဒီးကစၢ်စီၤပၤဒီးအကသ့ၣ်ဒီးအကဆီကျါန့ၣ် ဟဲဒီဒူၣ်ဒီထၢဘျီန့ၣ် ဟဲဒီကိၣ်လိၣ်ဒီပာ်ဆဲဘျီန့ၣ် အါ မ့ၢ်တၢ်အုးလၢအိၣ်လၢသ့ၣ်ခံ မ့ၢ်တၢ်သူလၢကၠီဃာ်လၢဖးဒိၣ်ဘၣ်တဖီဟုတဖီဟုကျါန့ၣ်ဒုးန့ၣ်, ကအုးလီၤဝဲန့ၣ်တထံၣ်န့ၣ် တဲဝဲဒၣ်ပှၤသံဂၤတဆံတဲဝဲ, ကအုးလီၤဒီးသီတထံၣ်န့ၣ် ကဆီသံခံဒုသၢဒုတဲဝဲ, ဝ့ၢ်တပျၢ်လီၤန့ၣ် ကစၢ်စီၤပၤန့ၣ်ဒုး ကိးပသူထီၣ်လံနၤ ဝ့ၢ်တခါဒုး မၤပ့ၢ်လီၤဝဲလံနၤ, လၢကျါန့ၣ် တဲဝဲဒၣ်လီၤကၠီညါဒုးဒါ ဒုးဒါလၢပှၤကညီလိၤန့ၣ် ပှၢ်ပှၤကညီကျါန့ၣ်ဒုး အ့ၣ်ပြံးနီၤ တဲဝဲဒၣ်ခိၣ်သၣ်အဃံလီၤမၢ်, စုဒ့အ့ၣ်ပြံးခီၣ်ဒ့ကၢ်တဲဝဲဒၣ် ပှၢ်ပှၤကညီဒုးတဒူၣ်န့ၣ်ဒုး အိၣ်တသ့အိၣ်တဘၣ်လၢၤနၤ ပျံၤတၢ်ဖုးတၢ်လၢလံ, တဘျီညါဒုးမၤတပ့ၢ်လၢၤဘၣ်တဲဝဲ ဖဲန့ၣ်န့ၣ် ကစၢ်စီၤပၤကိးသူထီၣ်လံ ဖိသ့ၣ်လံၤသ့ၣ်ဧၢ တညီလၢၤဘၣ်, ဖဲလဲၣ်ပှၤခးချံၣ်သ့ ပှၤခးကျိသ့ကျါသံလၢာ်လံဧါ, လဲၤထီၣ် တၢ်ဟးလီၢ်ဒီးလီၤမၢ်ဝံၤ ဖးထီဝံၤပှီၢ်ပှီၢ်လီၤဒုး ကၢ်ကွံာ်လီၤဟီနၤ, အါ တကၠိဖိလဲၣ် ယုၢ်ဝါဖးဒိၣ်ဒုးန့ၣ် ဖုလီၤလံတဲဝဲ, ယုၢ်ဝါဖးဒိၣ်ဒုးန့ၣ် ဖုလီၤလၢကစၢ်န့ၣ် လူၤအ့ၣ်ညါဝဲဒၣ်ပှၤကညီန့ၣ်တဲဝဲဒၣ် အ့ၣ်ဆ့ဆိ အ့ၣ်ပဲပီ အ့ၣ်ကွ့ထီၣ်ပှၤကညီန့ၣ် ပှၤထီလၢသ့ၣ် ပှၤကဲဘူးထီလၢသ့ၣ်ခံဝၣ်ကၠီၤကလၢ်နၤ, ဖဲလီၤန့ၣ် တၢ်အုးတၢ်သူတဖၣ်ညါန့ၣ်ဒုး နုာ်လီၤလံ တဘျီညါန့ၣ်ဒုး နုာ်လီၤဘျီန့ၣ် တဲဝဲဒၣ် တၢ်အုးအဖိမုၣ်ရၤနာ်က့ ကိးပသူထီၣ်လံလၢကလုၢ်န့ၣ် တဲဝဲ လီၤတဲဝဲ တဘျီညါဒုးမၤလၢသံလၢာ်လီၤနၤ ကွဲထီၣ်လိာ်သးဒီးအမိၢ်ဒီးအပၢ်ဒီးအဖိဒီးအလံၤဒီးပုၢ်ဒီးဝဲၢ်ဒီးတၢ်အုးဒူၣ်န့ၣ် လီၤညါဒီဒူၣ်န့ၣ် ကၠီဖီၣ်ဃဲနၤလၢပှၤကျါန့ၣ် တခွ့လီၤလံတဲဝဲ, ပှၢ်မ့ၢ်ဘၣ်ဃးလၢကစၢ်စီၤပၤဒီးနဒိးထီၣ်ကသ့ၣ်ဒီးအမါန့ၣ် က့ၤစံၣ်ဆူတဝီဘၣ်နၤ, က့ၤစံၣ်ဆူတဝီနၤ က့ၤစံၣ်တချုးလၢၤဘၣ်နၤ တၢ်တဘျီညါအံၤဒုး ပှၢ်ပှၤသံဒီဒူၣ်ဒီထၢကစီၤပၤပျဲၢ်ကျါန့ၣ် တဲဝဲဒၣ်မ့ၢ်ဘၣ်ဃးပှၢ်တဘ့ၣ်န့ၣ် ပူၤန့ၣ်ဒုး ကိးပသူကအုကညီၤ ပှၢ်ကိးပသူသီၣ်ကလၢ်နာ်က့န့ၣ် တဲဝဲတၢ်သူၣ်ကညီၤသးကညီၤတအိၣ်လၢၤဘၣ်တဘျီညါအံၤဒုး ဖဲလီၤန့ၣ် ကၠီဖီၣ်ဃဲန့ၣ် လူၤဝဲဒၣ်ကစီၤပၤလီၤနၤ, ကၠီဖီၣ်ဃဲဒီး တၢ်အုးဖိမုၣ်န့ၣ် လူၤဝဲဒၣ်ကစၢ်စီၤပၤရၤလီၤနၤ, လူၤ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 တုၤလၢတဝီဘျီန့ၣ် တဲဝဲဒၣ်ပှၢ်နၤ, စီၤပၤန့ၣ်ဒုးဖုလီၤစူၤဝံၤလီၤနၤ, လၢဖုလီၤစူၤန့ၣ် တဲဝဲဒၣ် တၢ်ထုးထီၣ်ချံတဘ့ၣ်န့ၣ် တၢ်ခးအီၤညါလိၤလိၤ, ကၠီဖီၣ်ဃဲအိၣ်န့ၣ်, ပှၢ် ကၠီဖီၣ်ဃဲန့ၣ်သ့သ့ဘၣ်ဘၣ်အံၤလီၤနၤ တဲဝဲဒၣ်, သးဘုလါတဘ့ၣ်နာ်က့ဒီး လၢတၢ်ကပၤန့ၣ် တဲဝဲဒၣ် တဲာ်ညီဝဲဒၣ်ပှၤချံတဘိတဘိန့ၣ် တွံၢ်ကနၤ ချံဘိတဘိန့ၣ် လဲၤဃီၤညါ တဘၣ်ကၠီဖီၣ်ဃဲလၢၤဘၣ်နၤ တဲဝဲ, ဘၣ်ညါလၢဃီၤထူၣ်ကပၤန့ၣ် ကဲဘိဆီနၤ, ဝ့ၢ် တဲဝဲဒၣ်ဖဲန့ၣ်န့ၣ် သးဘုလါခံဘ့ၣ်န့ၣ် ဟူယ့နၤ, မၤစၢၤဝဲဒၣ်ကၠီဖီၣ်ဃဲဒၣ်တကွဲးန့ၣ် ကၠီဖီၣ်ဃဲကွၢ်ဒီး တၢ်အံၤဒုးချံဆါတဘ့ၣ်ကဘၣ်ယၤမၢ်နၤ, ဒီးကၠီဖီၣ် ဘၣ်ဃးဝဲဒၣ်လၢကစီၤပၤန့ၣ် ခးဃီၤဒီးချံဆါသီတဘ့ၣ်ဒီးတဲဝဲ, ခးဒီးသီတဘ့ၣ်ဘျီန့ၣ် တဲဝဲဒၣ်လၢဘၣ်ဃးလၢတၢ်အုးအဖိမုၣ်ဒုးထံၣ်ချုးဒၣ်ရ့လၢချံၣ်ဆၣ်တဘ့ၣ်ဟဲဃီၤဘျီန့ၣ် ကဘၣ်ကၠီဖှိၣ်ဃဲဘျီန့ၣ် တဲဝဲဒၣ် တၢ်ကလဲၤစံၣ်ဒိးလီၤသးနၤဧၢ, လၢကလဲၤစံၣ်ဒိးလီၤသးန့ၣ် တဲဝဲဒၣ်သးဘုလါခံဘ့ၣ်န့ၣ် လဲၤတဲာ်ဖျိးတဲဝဲဒၣ်ချံၣ်ဆၣ်ဘ့ၣ်န့ၣ်လီၤလံ, ထွဲတဲဝဲဒၣ်, ချံၣ်ဆၣ်ဘ့ၣ်န့ၣ်ဖျိးဒီးဒ့ကျီနၤ, ဘၣ်ဒီးလၢတခိးထူၣ်ပၤန့ၣ် ကဲဘိဆီတဲဝဲ ဖဲလီၤကၠီဖှိၣ်ဃဲတဲဝဲဒၣ်ဒ့နၤ ဒ့မုၣ်, ယတမၢနလဲၤဟဲဒိးလီၤသးလၢယလီၢ်ဘၣ်တဲဝဲ, နမၤယဲသ့ဘၣ်, မၤပ့ၢ်ဘၣ်ယဲ မၤယဲန့ၣ်တဂ့ၤဒ့မုၣ်, ပကလူၤမၤသံလီၤတဘျီညါဒီး စးထီၣ်မ့ၢ်န့ၣ် ကၠီဖှိၣ်ဃဲကိးထီၣ်ဒ့မုၣ်, ပကလူၤမၤသံကစၢ်စီၤပၤတဂၤလီၤန့ၣ် တဲဝဲဒၣ်, တၢ်အုးမုၣ်ဖိတဂၤန့ၣ် ကိးထီၣ်ညါလၢတၢ်အုးကျီၢ်န့ၣ်တဲဝဲဒၣ်, ဝ့ၢ်တဘျီညါဒီး ချ့ယၢနၤတခွ့ညါ ကၠိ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 တုၤဝဲဒၣ်လၢ ကစၢ်စီၤပၤတဂၤလၢ အဝဲဒၣ် ဖိသၣ်ခွါ 30 အခိၣ်ကဲထီၣ်က့ၤကစၢ်စီၤပၤတဂၤန့ၣ်အိၣ်န့ၣ် တဲဝဲဒၣ်, တၢ်အုးမုၣ်ဖိတဂၤန့ၣ် လဲၤထီၣ်တၢ်လၢအအိၣ်န့ၣ် တၢ်အုးမုၣ်ဖိယူၢ်လီၤတဲာ်ဝဲဒၣ်လၢကသ့ၣ်ခိၣ်န့ၣ်ဖုးလီၤတဲဝဲတဘျီညါန့ၣ်, လီၤတဲာ်လၢကသ့ၣ်ခိၣ်ဘျီန့ၣ် ကၠီဖှိၣ်ဃဲလဲၤဃီၤယဲတဲဝဲ, တကၠိဖိန့ၣ် ယုၢ်ဝါဖးဒိၣ်တဒုလၢ အဝဲဒၣ်ကၠီဖှိၣ်ဃဲအပျဲၢ်ဖိယုၢ်ဝါဖးဒိၣ်တဒုန့ၣ် ဟဲဃီၤယဲလီၤတဲဝဲ, ဟဲဃီၤဘျီန့ၣ် တဲဝဲဒၣ် ပှၤကၠီဖှိၣ်ဃဲဒုး လဲၤကိးလီၤလံနၤတဲဝဲ, နၤဒုးနမၤသံယၤခံဘျီသၢဘျီညါ နကူၣ်မၤသံယၤအဃိန့ၣ်ဒုး တၢ်တဘျီညါဒုး တပာ်မူနၤနီတစဲးလၢၤဘၣ်နၤ, အဃိန့ၣ်ဒုးအံၤ တၢ် present လၢနဂီၢ်ဒုးအိၣ်လီၤနၤ, လိၣ်ဘၣ်နီၤအံၤ ယုၢ်ဝါဧၢအံၤ, ယကွၢ်ဒုးနသၣ်ဝံၤသၣ်စံၤထီၣ်သးလံအဃိန့ၣ်န့ၣ်, နဒုးအီၣ်တၢ်ဒီနံၤညါအဃိန့ၣ် နသၣ်ဝံၤသၣ်စံၤသးလဲၤအီၣ်ဝံၤညီကစီၤပၤန့ၣ်ဝံၤလီၤနၤ, ပှၤယုၢ်ဝါဒုးန့ၣ် ကညီၤထီၣ်ညါန့ၣ် တဲဝဲဒၣ် မဲာ်လီၤစဲးခီလီၤစဲးဘျီန့ၣ် တဲဝဲဒၣ်, ပှၢ်ဖဲန့ၣ်ဒုးမ့ၢ်လၢကစီၤပၤတဂၤဒုးန့ၣ် ဒၣ်မါတဂၤဒုးဆ့ၣ်နီၤဟီၣ်ကိးပသူဘါလၢညါကၠီဖှိၣ်ဃဲဒၣ်မါန့ၣ် တဲဝဲ, တၢ်အုးမုၣ်ဖိန့ၣ် ကိးပသူညါလၢကလုၢ်န့ၣ် တဲဝဲဒၣ်, တဲဝဲဒၣ်သဝီတဖျၢၣ်န့ၣ်အပူၤန့ၣ် ထွံၣ်တကျးန့ၣ်ဒုး စံၣ်လၢကၠီ တဲဝဲဒၣ် ဘၣ်ဃးလၢ ကၠီဖှိၣ်ဃဲအတၢ်အဲၣ်တီမုၣ်လၢတၢ်အုးဖိမုၣ်န့ၣ် ကိးပသူထီၣ်လၢကလုၢ်ဖးဒိၣ်တထံၣ်န့ၣ် တဘျီညါန့ၣ်န့ၣ်, ထွံၣ်စံၣ်လၢကၠီလီၤ ထိးစံၣ်ဆီစံၣ်လၢကၠီလီၤ, ဖဲဘျီန့ၣ် ပှၢ်မ့ၢ်ဘၣ်ဃးလၢကစၢ်စီၤပၤတဂၤဒုးကၠီၣ်ထံလီၤသးလံ တၢ်တဘျီညါဒုးယသံနီၢ်ကီၢ်လံ, အဆိကမိၣ်လီၤသးယဲန့ၣ်လီၤ, သံနီၢ်ကီၢ်လံ, တၢ်တဘျီညါဒုး, ဖဲဘျီန့ၣ် တဲဝဲဒၣ် ဘၣ်ဃးလၢလံၣ်ဘီနၤဟဲစံၣ်လီၤလၢသဝီပူၤကလါ, ဖဲဘျီန့ၣ် ဆီအစံၣ် မတၤဒုးစံၣ်လၢကၠီလံၣ်ဘီဟဲစံၣ်နုၢ်ယုၢ်ကျါန့ၣ် ဟဲစံၣ်ဒီဒူၣ်, သးဘုလါကျါန့ၣ် ဟဲယူၤလီၤပသ့လၢသဝီပူၤန့ၣ် ဒီဒူၣ်ဒီထၢတကးဘျီန့ၣ်, တၢ်အုးတဖၣ်ညါန့ၣ်, တဲဝဲဒၣ်နကွၢ်ညါတၢ်အုးမ့ၢ်ဂ့ၤ တၢ်သူသ့ၣ်တဖၣ်န့ၣ် ဟဲနုာ်ညါလၢသဝီပူၤန့ၣ် ဒီဒူၣ်ဒီထၢန့ၣ်, တဘျီညါန့ၣ်ဒုး နကွၢ်ဒုးတမ့ၢ်တၢ်ဂဲၤလိာ်ကွဲလၢၤဘၣ်နၤ, တၢ်အုးတဒူၣ်န့ၣ် နကွၢ်ညါကသူဖးကတၢၢ်မဲာ်ကတၢၢ်နါန့ၣ်, ပှၤလံၣ်ဘီတကျါန့ၣ် နာ်က့ယုၢ်တကျါန့ၣ် နကွၢ်န့ၣ် သးဘုလါတကျါညါန့ၣ် ဟဲယူၤညါတကိၢ်လိၣ်တကိၢ်လိၣ်သဝီပူၤန့ၣ် ပှဲၤထါလီၤန့ၣ်, တဝီသးပှၢ်နာ်က့ဟဲက့ၤပိာ်တၢ်အုးခံလီၤတဘျီညါန့ၣ်ဒုး တဝီသးပှၢ်န့ၣ် ဟဲက့ၤညါတူၤတူၤတူၤတုၤလၢ ကၠီဖှိၣ်ဃဲကပၤလီၤန့ၣ် တဲဝဲဒၣ်, ကၠီဖှိၣ်ဃဲဧၢ, မၤသံဝံၤဃီတဲဝဲ, ကစၢ်စီၤပၤယါတဂၤန့ၣ် မၤသံဝံၤ, လၢအမါတဂၤန့ၣ် လိၣ်မၤသံဘၣ်, မၤသံလီၤလၢအဝၤတဂၤဘၣ်လီၤ, အမါတဂၤန့ၣ် အဝဲန့ၣ် တလိၣ်လၢအမါဘၣ် လိၣ်လၢအကစၢ်တဂၤအံၤလီၤနၤ, မၤသံဝံၤဃီတဲဝဲ, ဖဲလီၤန့ၣ် ကၠီဖှိၣ်ဃဲန့ၣ် လဲၤဃီၤကယီကယီဆူ ကစၢ်စီၤပၤတဂၤန့ၣ်လီၤ, ကစီၤပၤတဂၤန့ၣ်ဒုး စုတနီၤခီၣ်ဒ့တနီၤဆံၣ်ဆါဘၣ်သးလံ တဲဝဲဒၣ်တဘျီညါဒုးန့ၣ် ကၠီဖှိၣ်ဃဲန့ၣ် ကိးထီၣ်လံနၤ, ယုၢ်ဝါဟဲထီၣ်, လံၣ်ဘီဝါဟဲထီၣ်, ဘျီန့ၣ် တဲဝဲဒၣ် ကၠီဖှိၣ်ဃဲန့ၣ် ကိးထီၣ်ဝဲဒၣ်အဝဲ အတၢ်အဲၣ်တီမုၣ်အမိၢ်န့ၣ် တဲဝဲဒၣ် ဟဲထီၣ်, နဲနာ်က့နဘၣ်ဟဲထီၣ်, တဲဝဲဒၣ်တၢ်အုးဖးဒိၣ်လၢ အဝဲတၢ်အုးမုၣ်ဖိတဂၤန့ၣ် အမိၢ်လၢတၢ်အုးဖးဒိၣ်တဒုန့ၣ် တၢ်အုးမိၢ်ပှၢ်ဖးဒိၣ်တဒုန့ၣ် ဟဲထီၣ်ဘျီန့ၣ် တဲဝဲဒၣ် ကျီဒီးခိၣ်ကျီန့ၣ် ပှၤတၢ်အုးဒီးန့ၣ် တဲဝဲဒၣ် ဆ့ၣ်နီၤညီပြါ ပှၤဆ့ၣ်နီၤညီပြါကနၤ ဖဲန့ၣ်ဘျီန့ၣ် တဲဝဲဒၣ် ကၠီဖှိၣ်ဃဲန့ၣ် ဆ့ၣ်နီၤလီၤတဘျီညါန့ၣ်ဒုး ဖဲဘျီန့ၣ် တဲဝဲဒၣ် ကၠီဖှိၣ်ဃဲန့ၣ် ဆ့ၣ်နီၤဘျီန့ၣ် ဘၣ်ဃးလၢတၢ်ပိာ်မုၣ်ဖိအမိၢ်လၢတၢ်အုးမိၢ်ပှၢ်ဒုန့ၣ် တၢ်တဲဝဲဒၣ်ဒ်နၤ, ဟဲထီၣ်နၤလၢ ဟဲထီၣ်နၤ, ဟဲထီၣ်ဟဲထီၣ်, ပှၤကိးညီနၤလၢမါလဲၣ် တဘျီညါ ဟဲထီၣ်ဒ်နၤမါ လၢကျီလၢကျါန့ၣ် တၢ်တဲဒၣ်လၢပှၤကညီကျိာ်တဘၣ်ဒီး တၢ်တဲလၢဒ်သိးလၢ အဝဲ ဘၣ်ဃးလၢကၠီဖှိၣ်ဃဲတၢ်အဲၣ်တီမုၣ်ဘၣ် translate န့ၣ်ဂီၢ်န့ၣ် ပှၤတၢ်အုးမိၢ်ပှၢ်န့ၣ် ကိးထီၣ်ယါဘျီန့ၣ် တဲဝဲဒၣ်တၢ်အုးဖိ အဝဲတၢ်အုးမုၣ်ဖိနာ်က့န့ၣ် လဲၤထီၣ်လၢဒီးလၢအမိၢ်ကပၤလီၤန့ၣ် တဲဝဲဒၣ် ပှၤတၢ်အုးမုၣ်ဖိအမိၢ်တဂၤန့ၣ် တၢ်ထုးထီၣ်ဒီတဘ့ၣ်နၤ, တၢ်ဟ့ၣ်လီၤဆူကၠီဖှိၣ်ဃဲအအိၣ်န့ၣ်တဲဝဲ, ဆဲးသံလီၤဝဲတဲဝဲ မၤသံလီၤဝဲ ပှၤကစီၤပၤလၢအအၢသီယါတဂၤန့ၣ် မၤသံကွံာ်တဲဝဲ, မ့ၢ်နမ့ၢ်အဲၣ်ဒိးမၤသံဧါန့ၣ် မၢလၢနပျဲၢ်ဖိပျဲၢ်လံၤမၤသံန့ၢ်နၤန့ၣ်တဲဝဲ ကၠီဖှိၣ်ဃဲန့ၣ် ကွၢ်ထံကတၢၢ်တယီကယီတၢ်အံၤဒီး မ့ၢ်မၤသံအီၤဒီး ပှၤ သူၣ်ကညီၤသးကညီၤအံၤနၤ, ကၠီဖှိၣ်ဃဲဒွးတၢ်ဟဲဒုးလၢသူၣ်ကညီၤသးကညီၤတသ့လၢၤဘၣ်, ယတီၢ်ပသ့စုမုၢ်တဘှံးခီၣ်တဘှံးလၢကၠီလံတဘျီ, ခးသံယၤတဘျီ, တၢ်ဟဲတဘျီဒုး ကၠီဖှိၣ်ဃဲဆိကမိၣ်ထီၣ်တၢ်န့ၣ် ကၠီဖှိၣ်ဃဲသးပှ့ၤထီၣ်တၢ်ထံဃီန့ၣ် ကၠီဖှိၣ်ဃဲန့ၣ် သးကတီၢ်တံၢ်လီၤဝဲလီၤန့ၣ် ကၠီဖီၣ်ဃဲဒွး မၢညီလၢယုၢ်ဝါဒ်နၤ, ယုၢ်ဝါဒုးနာ်က့ပှံၢ်ထီၣ်ဝဲဒၣ် ကစီၤပၤတဖးယံာ်လံအဃိန့ၣ်ဒုး ယကမၢညီလၢယုၢ်ဝါဒုးအ့ၣ်ဝဲဒ်နၤတဝဲ. ဖဲန့ၣ် ကၠီဖီၣ်ဃဲန့ၣ် ကိးဃီၤယုၢ်ဝါဒုး ယုၢ်ဝါ ဟဲမၤန့ၢ်လၢယလီၢ်န့ၣ်တဝဲ. ယုၢ်ဝါန့ၣ် ဝ့ၢ်ထီၣ်ဒိၣ်ထီၣ်ဒီးသးလံနၤ, ဖးဒိၣ်တဒုလီၤန့ၣ် ဝၢ်ဃီၤဝဲဒၣ်ဆူ ကစီၤပၤတဂၤန့ၣ်အိၣ်လီၤန့ၣ် ယုၢ်ဝါန့ၣ် အ့ၣ်ကၠီထီၣ်ဝဲဒၣ်ကစီၤပၤန့ၣ်ဘျီန့ၣ် ယုၢ်ဝါန့ၣ်စံၣ်ထီၣ်ဆူပှၢ်ပူၤန့ၣ်တဝဲ. တုၤမ့ၢ်လၢယုၢ်ဝါန့ၣ်စံၣ်ထီၣ်ဆူပှၢ်လီၤန့ၣ် တဲဝဲဒၣ် ကစီၤပၤန့ၣ်နၤ ခိၣ်သၣ်ဃံလီၤမၢ်ဝဲနၤ, အိၣ်ဒီးအမိၢ်ပှၢ်တကုာ်လီၤန့ၣ် ပှၢ်တဲဝဲဒၣ်ဘၣ်ဃးလၢကစၢ်စီၤပၤတဂၤန့ၣ်ဒုး အမါန့ၣ်ဒုး သူၣ်ခုသးခုထီၣ်ယ့ၢ်လီၤလၢကျီလၢကျါန့ၣ်ဒုး ပှၢ် ဘၣ်မနုၤဃိလဲၣ်န့ၣ် တဲဝဲဒၣ်ကစီၤပၤဖိမုၣ်တဂၤန့ၣ် ကစီၤပၤအမါတဂၤန့ၣ်မး တၢ်တဲဝဲဒၣ်နၤ, စးထီၣ်ညီလၢသးန့ၢ်သးဝၤတဂၤဒ်န့ၣ် တၢ်ထီၣ်ကစီၤပၤန့ၣ် ပှၢ်တၢ်မၤသံမၤဝီ တၢ်မၤဆူၣ်မၤစီၤပှၤဖိမုၣ်ဖိမဲာ်မ့ၢ်ဂ့ၤ, မၤသံမၤဝီပှၤဒူဖိသဝီဖိမ့ၢ်ဂ့ၤ, ပှၤထံဖိကီၢ်ဖိဘၣ်သံလၢအဃိန့ၣ် ဒီဒူၣ်ဒီထၢလံ. အဝဲမ့ၢ်သံအမးန့ၣ် ကိညါတၢ်ဃီတၢ်တဝဲ. စးလီၤန့ၣ် ပှၢ်ကၠီဖီၣ်ဃဲမ့ၢ်ဂ့ၤ တဲဝဲဒၣ် တဝီပူၤဖဲန့ၣ်ဒီး တဝီသးပှၢ်မ့ၢ်ဂ့ၤဒီး ပျဲၢ်ဖိပျဲၢ်လံၤ ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲက့ၤဖှိၣ်ဖီပီၢ်န့ၣ်, ပှၤဟဲက့ၤထံၣ်ဒီးသးဘုလါဒ်ပူၣ်န့ၣ်ဒီး ပှၤဘီလီၤနီၢ်ဘီတဝဲ. သးဘုလါခံဘ့ၣ်န့ၣ်န့ၣ် တၢ်တဲဘၣ်ဖိလံၤန့ၣ် က့ၤတဝဲ တၢ်ဘျုးတၢ်ဖှိၣ်ကိးဒံနီၢ်ဂၤန့ၣ် သးဘုလါတဒူၣ်န့ၣ် တကိၢ်လိာ်တကိၢ်လိာ်ဒူၣ်န့ၣ် က့ၤယူၤလၢကၠီနၤ, က့ၤယူၤလၢကၠီလီၤန့ၣ် တၢ်အုးတဒူၣ်နာ်က့န့ၣ် တၢ်တဲဝဲဒၣ်ဒ်နၤ တၢ်အုးအမိၢ်ပှၢ်ဖးဒိၣ်န့ၣ် တၢ်တဲဝဲဒၣ်ဖိမုၣ်န့ၣ် တဲဝဲဒၣ်ဖိမုၣ်ဧၢ, နမ့ၢ်က့ၤဖျီသးန့ၣ် က့ၤဖျီသးလၢပတၢ်လီၢ်တၢ်ကျဲလီၤ တဘၣ်ဟဲဖျီသးလၢပှၤကညီသဝီပတဂ့ၤ. နအံၤဟီန့ၣ် ကးသံကွၢ်လၢနတၢ်အဲၣ်တီန့ၣ်တဝဲ, မ့ၢ်အဲၣ်ဒိး တၢ်မ့ၢ်အဲၣ်ဒိးဖျီသးဒီးနၤန့ၣ် ဘၣ်ဟဲဖျီလၢပှၤကညီသဝီ မ့ၢ်ဘၣ်က့ၤဖျီလၢပတၢ်လီၢ်တၢ်ကျဲလီၤလဲၣ်နၤ. ဖဲလီၤန့ၣ် တဲဝဲဒၣ် တၢ်အုးမုၣ်ဖိန့ၣ် အမိၢ်လၢတၢ်အုးဖးဒိၣ်ကဲဝဲဒၣ် နီၢ်ပၤမုၣ်တဂၤန့ၣ်န့ၣ် တ့လီၤတဝဲ ဒီးတၢ်အုးအတၢ်သူရၢၣ်န့ၣ် က့ၤပီလီၤက့ၤသးခံကလီၤမၢ်လၢကၠီ, ယုၢ်အက့ၤလၢကၠီ လံၣ်ဘီအက့ၤလၢကၠီ တၢ်တဘျီညါလၢတဝီပူၤန့ၣ် အိၣ်ဝဲဒၣ်ကၠီဖီၣ်ဃဲဒီးအဝဲ ပှၤဒူဖိသဝီဖိဒီး အဝဲကၠီဖီၣ်ဃဲတၢ်အဲၣ်တီမုၣ်လၢ တၢ်အုးအဖိမုၣ်တဂၤန့ၣ်လီၤတဝဲ. ဖဲန့ၣ်ဘျီန့ၣ် ကၠီဖီၣ်ဃဲတၢ်အဲၣ်တီမုၣ်တၢ်သံကွၢ်နၤ, ကၠီဧၢ တဲဝဲဒၣ်, အဝဲယမိၢ်တၢ်သံကွၢ်န့ၣ် နကက့ၤဖျီသးလၢပတၢ်လီၢ်တၢ်ကျဲမ့ၢ်, နကဟဲဖျီသးလၢသဝီ နကဖျီသးဖဲလီၤလဲၣ်နၤ. အါနၤ ကၠီဖီၣ်ဃဲဒွး ကွၢ်လၢနတၢ်ဘၣ်သးလီၤ ကွၢ်လၢနမိၢ်တၢ်ဘၣ်သးလီၤ ပကွၢ်လၢပတၢ်ဘၣ်သးတသ့ယ့ၢ်ဘၣ် ဘၣ်ကွၢ်လၢနမိၢ်တၢ်ဘၣ်သးယ့ၢ်. ဘၣ်မနုၤဃိလဲၣ် နမိၢ်န့ၣ် တဒ်သိးဝဲဒၣ်ဒီးပှၤကညီကါအံၤဘၣ်. အဃိန့ၣ်န့ၣ် ဝဲနာ်က့ပဘၣ်ကွၢ်လၢနမိၢ်တၢ်ဘၣ်သူၣ်ဘၣ်သးအံၤလီၤနၤ. နာ်က့န့ၣ် မ့ၢ်ဖျီသးတပှၢ်တၢၢ်ဒီး ယကဘၣ်ကွဲဒၣ်တဝီသးပှၢ်တဂၤခံဂၤ မ့ၢ်ဒ်သိးလၢကလဲၤဖျီယၤအဂီၢ်န့ၣ် အါ စးထီၣ်လီၤန့ၣ် တၢ်အုးမုၣ်ဖိန့ၣ် တၢ်ကွၢ်လၢကၠီဖီၣ်ဃဲမ့ၢ်တဲဝဲဒၣ်ဒ်နၤ ကၠီဧၢ, ပဖျီလၢပှၤကညီကျါလီၤ ဘၣ်မနုၤဃိလဲၣ် နၤဒီးပှၤန့ၣ် ပကဲဝဲဒၣ်ပှၤကညီလီၤ. ဒ်သိးပကဲပှၤကညီအဃိန့ၣ် ပကဘၣ်ဖျီသးလၢပှၤကညီကျါနာ်က့န့ၣ် ယမိၢ်မ့ၢ်ဂ့ၤဒီး ယမိၢ်အပျဲၢ်ဖိအခ့ဖိပှၤဖိကျါန့ၣ် ပမ့ၢ်ကွဲဟဲန့ၣ်သ့လီၤ. ဘၣ်မနုၤဃိလဲၣ်န့ၣ် တဘၣ်ကိၢ်ဘၣ်ဂီၤဘၣ်တဲဝဲ. စးထီၣ်န့ၣ် ကၠီဖီၣ်ဃဲန့ၣ် ကတဲာ်ကတီၤထီၣ်သးတဲဘၣ်တဝီသးပှၢ်န့ၣ် တဲဝဲဒၣ်တဝီသးပှၢ်ဧၢတဲဝဲ ယကဖျီသးလီၤ. အဃိန့ၣ် ယကဖျီသးဒီးအဝဲဒ့မုၣ်ဖိဝဲလီၤ. အဃိန့ၣ်န့ၣ် ပကတဲာ်ကတီၤထီၣ်ဘၣ်စၢၤသးနၤ. စးထီၣ်မ့ၢ်လၢကၠီဖီၣ်ဃဲကဖျီသးဘျီန့ၣ် တဲဝဲဒၣ် မ့ၢ်ဘၣ်ဃးလီၤလၢ တၢ်အီၣ်တၢ်အီသ့ၣ်တဖၣ်န့ၣ်ဒုးန့ၣ် တလိၣ်ဖီထီၣ်နီတစဲးဘၣ်နၤ. တဝီသးပှၢ်ဒီးဒူဖိသဝီဖိသ့ၣ်တဖၣ်န့ၣ် ကတဲာ်ကတီၤဃါညီသးန့ၣ် ဃူပြး တဲဝဲဒၣ်. တကးဒံးဘၣ်န့ၣ် တဲဝဲဒၣ်လၢကစၢ်စီၤပၤမါတဂၤနာ်က့န့ၣ် တဲဝဲဒၣ်ဒ်နၤ, တဘၣ်ကိၢ်ဘၣ်ဂီၤတဂ့ၤ ကၠီဖီၣ်ဃဲဧၢ, လၢနမၤသံန့ၢ်သးသးဝၤတဂၤသံအဃိန့ၣ်န့ၣ် တဘၣ်ကိၢ်ဘၣ်ဂီၤတဂ့ၤ တဲဝဲ. နတၢ်တ့တၢ်ဖျီန့ၣ် ပဝဲသ့ၣ်နာ်က့န့ၣ် ပတၢ်အိၣ်တၢ်ယၢၤဒီဒူၣ်လီၤ. ဒ်ယမ့ၢ်ဝဲဒၣ် နီၢ်ပၤမုၣ်တဂၤအသိးန့ၣ်န့ၣ် ခဲခဲန့ၣ် ယဝၤတအိၣ်လၢၤဘၣ်. အဃိန့ၣ် ယလိၣ်ဘၣ်ယဝၤတဂၤက့, ဃုန့ၢ်စၢၤယဝၤတဂၤက့နၤ. အါ ကၠီဖီၣ်ဃဲလိၣ်ဘၣ်နၤ, တလိၣ်ကိၢ်ဘၣ်နၤ, နဝၤဒ်န့ၣ် အိၣ်ဒီဒူၣ်ဒီထၢလီၤ လိၣ်ကိၢ်ဘၣ်. နာ်က့န့ၣ် လၢယတၢ်တ့တၢ်ဖျီသးတဘျီညါဟီဒုဒီး ယအဲၣ်ဒိးလၢနကဟဲက့. အဃိန့ၣ်န့ၣ် တဲဝဲဒၣ် နီၢ်ပၤမုၣ်တဂၤနာ်က့ ကၢထီၣ်ခံန့ၣ် တၢ်က့ၤလီၤလီၤနၤ, တၢ်က့ၤကတဲာ်ကတီၤထီၣ်တၢ်ဘၣ်ဃးလၢတၢ်အီၣ်တၢ်အီမ့ၢ်ထီအဆီဧါ, တၢ်အီၣ်တၢ်အီသ့ၣ်တဖၣ်န့ၣ်ဒုး တဲဝဲဒၣ်ဟဲထီၣ်တီလၢကသ့ၣ် ဟဲတီထီၣ်လၢကဆီန့ၣ်ကလၢ်. ပှၢ်ဖဲနာ်က့ဒူဖိသဝီဖိဖဲကၠီဖီၣ်ဃဲအသဝီတဖျၢၣ်န့ၣ် အပူၤနာ်က့ဒုးလိၣ်နတဲယ့ၢ်ဝဲလဲၣ်မ့ၢ်ဧါ. ပှၢ်ကၠီဖီၣ်ဃဲတဒၣ်ပှၤဒူပှၤဃိၤလၢကျီလၢကျါယ့ၢ်ဒီးမ့ၢ်ဧါ. အဃိန့ၣ်ဒုး ဒူဖိသဝီဖိမုၣ်ကနီၤ 30 ဖိသၣ်ခွါ 30 တကျါန့ၣ်ဒုး ကတဲာ်ကတီၤထီၣ်ညါတၢ်ပြးပြးန့ၣ်, စးထီၣ်ဖဲလီၤဘျီန့ၣ် တဲဝဲဒၣ်ကၠီဖီၣ်ဃဲန့ၣ် ကဖျီသးဘျီန့ၣ် ကၠီဖီၣ်ဃဲန့ၣ် အတၢ်အဲၣ်တီမုၣ်လၢတၢ်အုးဖိမုၣ်တဂၤန့ၣ် တၢ်မၢတၢ်က့ၤကိးဘၣ်မိၢ်ဒီးတၢ်ပုၢ်တၢ်ဝဲၢ်ဒ်သိးဘၣ်ဃးလၢတၢ်အုးမ့ၢ်ဂ့ၤ တၢ်သူမ့ၢ်ဂ့ၤတကျါန့ၣ်န့ၣ် ကဟဲဖှိၣ်ဒီဒူၣ်လီၤတဲဝဲ. စးထီၣ်ဖဲလီၤန့ၣ် တဲဝဲဒၣ်တၢ်အုးအလီၢ်န့ၣ် ပှၤတ့ထီၣ်န့ၣ် တၢ်အုးအလီၢ်ဖှဲးန့ၣ် တၢ်အုးဒုးဘၣ်အိၣ်လၢတၢ်အုးအလီၢ်လီၤ သ့ၣ်ခံဝၣ်ခံလၢတခိးခံမတၤခံကလၢ်တဲဝဲ. တၢ်အၢဟဲဖးညါန့ၣ် တဲဝဲနကွၢ်ကတၢၢ်မဲာ် နကွၢ်ညါတၢ်အၢလဲၣ်လဲၣ်န့ၣ် ပှၤကၠီၣ်ထံသးဒီဝ့ၢ်ဧါ ဘျီသီတမံၤနာ်က့န့ၣ် သးဘုလါတကျးနာ်က့န့ၣ် အိၣ်ညါတီကိၢ်လိာ်န့ၣ် လီၤပျံၤလီၤဖုးန့ၣ်တစှၤဘၣ်. ယုၢ်ဖးညါနာ်က့န့ၣ် ဟဲလၢကၠီ တဲဝဲလံၣ်ဘီနာ်က့ ဟဲလၢကၠီ ပှၤ ဘၣ်ဖဲ ပှၤဒူဖိသဝီဖိတဖၣ်န့ၣ် ဘၣ်န့ၣ်ထဲထးခိၣ်စူၤနၤစူၤလၢအဲၣ်ဒိးအီၣ်လံၣ်ဘီလဲၤလဲၤနၤ. စးထီၣ်ဘျီန့ၣ် ကၠီဖှိၣ်ဃဲတဲလီၤက့ၤတၢ်ဂ့ၢ်တၢ်ကျိၤဘၣ်ဃးလၢ လံၣ်ဘီဒုန့ၣ် မၤစၢၤသးကန့ၣ်ကန့ၣ် ယုၢ်ဝါဒုန့ၣ် မၤစၢၤသးကန့ၣ်ကန့ၣ် အဝဲဒၣ်လၢသးတၢ်အဲၣ်တီမုၣ်န့ၣ် အမိၢ်လၢတၢ်အၢလၢတၢ်ဂ့ၢ်တၢ်ကျိၤယါန့ၣ်ဘျီန့ၣ် တဲဝဲဒၣ် ဘၣ်ဃးလၢဒူဖိသဝီဖိဖဲန့ၣ်န့ၣ် တဲဝဲဒၣ် ပှၤဃုခးလံၣ်ဘီန့ၣ် ပှၤတအီၣ်လံၣ်ဘီလၢၤဘၣ် တၢ်လီၢ်တတီၤန့ၣ်န့ၣ် ယုၢ်ဒၣ်လဲာ်န့ၣ် ပှၤတအီၣ်လၢၤဘၣ်. အဝဲဘၣ်ဃးလၢတၢ်အၢသ့ၣ်ဒၣ်လဲာ်န့ၣ် ပှၤတအီၣ်လၢၤဘၣ် တဲဝဲတဘျီညါန့ၣ်န့ၣ် တၢ်အၢတကျါန့ၣ် အါထီၣ်ဂီၢ်ထီၣ်ဒၣ်ဝဲရုၢ်ရုၢ်လီၤ တဘျီညါန့ၣ် ဒီးယုၢ်အမတၤဒုန့ၣ် အါထီၣ်ရုၢ်ရုၢ်လီၤတဲဝဲ. တကးဒံးဘၣ်န့ၣ် ကၠီဖှိၣ်ဃဲတၢ်တ့တၢ်ဖျီတဘျီနာ်က့ဒုနလိၣ်နတဲလၢၤဘၣ် တဲဝဲ ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲညါဒီဒူၣ်ဒီထၢန့ၣ် စးထီၣ်မးလၢကၠီဖှိၣ်ဃဲန့ၣ် ဖျီသးဝဲဒၣ်တၢ်အၢဖိမုၣ်လီၤနၤ. ဒီးလီၢ်ခံလီၢ်လၢ်ဘျီန့ၣ် တဲဝဲဒၣ်ဘၣ်ဃးလၢကၠီဖှိၣ်ဃဲန့ၣ် လဲၤပိာ်ဝဲဒၣ်အတၢ်အဲၣ်တီမုၣ်ခံလၢ လဲၤအိၣ်ဃုာ်ဝဲဒၣ်ဒီး လဲၤအိၣ်ဝဲဒၣ်ဒီး တၢ်အၢအဖိမုၣ်လၢ အဝဲလၢၢ်တကၢၤပူၤလၢတၢ်လီၢ်လၢပှၢ်ဖးယီၤပူၤလီၤတဲဝဲ. ကၠီဖှိၣ်ဃဲန့ၣ် ဟဲက့ၤဝဲဒၣ်ဆူသဝီပူၤတဘျီတဘျီလီၤနီၤ. ဒီးတုၤမ့ၢ်လၢကၠီဖှိၣ်ဃဲ အိၣ်မုာ်ဆိးပၢၤဒီးဖျီသးဒီးတၢ်အၢအဖိမုၣ်ဝံၤဘျီန့ၣ် တဲဝဲဒၣ်လဲၤအိၣ်ဝဲဒၣ်လၢတၢ်အၢအလီၢ်ကျဲဘျီန့ၣ် တဲဝဲဒၣ် ဘၣ်ဃးလၢတၢ်အၢမုၣ်ဖိအမိၢ်လၢတၢ်အၢမိၢ်ပှၢ်ဒုန့ၣ်န့ၣ် တဲဝဲဒၣ် တၢ်ဟ့ၣ်လီၤဝဲဒၣ်ခိၣ်ကျီၤတဘိန့ၣ်ဆူကၠီဖှိၣ်ဃဲအအိၣ်လီၤတဲဝဲ. တၢ်ကျီၤထီၣ်လၢကၠီဖှိၣ်ဃဲအခိၣ်လိၤဘျီန့ၣ် တဲဝဲဒၣ် ကၠီဖှိၣ်ဃဲန့ၣ် ကဲထီၣ်ဘၣ်ဝဲဒၣ်တၢ်အၢအကစီၤပၤဖဲန့ၣ်လီၤတဲဝဲ. ဒီးတၢ်အၢ အဝဲတၢ်အၢအဖိမုၣ်လၢကၠီဖှိၣ်ဃဲအမါန့ၣ် ကဲထီၣ်ဝဲဒၣ် တၢ်အၢအနီၢ်ပၤမုၣ် ဒီးမ့မ့ၢ်လၢကၠီဖှိၣ်ဃဲန့ၣ် ကဲထီၣ်လၢတၢ်အၢအကစီၤပၤလီၤ. အဃိန့ၣ်ဒီးအိၣ်မုာ်ဆိးပၢၤဘၣ်ဖဲန့ၣ်ဘျီန့ၣ် တဲဝဲဒၣ် တၢ်လၢပျၢၤတယုၢ်န့ၣ်ကတၢၢ်ဖဲလီၤနီၤ. ဒီးအဲၣ်ဒိးဆၢဂ့ၤဆၢဝါ အဲၣ်ဒိးစံးဘျုးစံးဖှိၣ်ဘၣ်က့ၤ ဒီပုၢ်ဒီဝဲၢ် နီၢ်ကၠီမုၢ်အဖါတံၢ်ဖံဖုဒ့မုၣ်ဒ့ခွါလၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒံနီၢ်ဒဲးနီၤ. မ်သုကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ နၢၤဒုၣ်နၢၤဒါဒၣ်သုဝဲကိးဒံနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်လီၤ.